ကဲ ကဲ ဟါလၢအဂ့ၤ ဂီၤလၢအဂ့ၤ ဒီပုၢ်ဝဲၢ်မုၢ်ဂၢ်ဖါတံၢ်ပှၤဒိကနၣ်တၢ်ဖိကိးဒ်နီၢ်ဂၤဒဲး တဟါအံၤဒုဒီး ဖဲတိၢ်လီၤကဒါဒီးသးလံနီၤ. တဟါအံၤဒုဒီး ကဟဲတဲနဲၣ်ကဒါက့ၤဒီးတၢ်လၢပျၢၤဖိဒီးလၢသီတဖျၢၣ်နီၤ. အဃိန့ၣ်ဒု တၢ်လၢပျၢၤဖိတဖျၢၣ်ဒီး အကဲဒၣ်စီၤပၤလီၤ အဖိၣ်ဃဲအဂ့ၤလီၤ. အဃိန့ၣ်ဒု ပဒိကနၣ်သကိးကွၢ်ယၤနီၤ. မုာ်မ့ၢ်ဂ့ၤ တမုာ်မ့ၢ်ဂ့ၤဒုနီၤ ခဲဒီးပကလဲၤလၢ တၢ်လၢပျၢၤဖိတဖျၢၣ်အံၤနီၤ. တၢ်တဲဝဲဒၣ်ဒုလၢပျၢၤနၤ ဖိၣ်ဃဲအိၣ်ဝဲဒၣ်တဂၤနီၤ. ဖိၣ်ဃဲတဂၤန့ၣ် တၢ်တဲအဖိၣ်န့ၣ်ဒု ဖိၣ်ဃဲန့ၣ်ဃဲလ့ၤတက့ၤယါဝဲဒု တၢ်တအိၣ်တယၢၤဝဲဒၣ်နီတမံၤမံၤဘၣ်. အတၢ်န့ၣ်ဒု ကူတဘ့ၣ်လၢလိၤ ကးတဘ့ၣ်လၢလိၤလီၤနၤ. ဒီးဖဲန့ၣ်ဆၢကတီၢ်ဒုဒီး ဖိၣ်ဃဲတဂၤဒုဒီး တၢ်န့ၣ်ဖိၣ်ဃဲဆၢခိၣ်မးတကး လၢဖိၣ်ဃဲဖှီၣ်လၢကတၢၢ်လီၤနီၤ. ဘၣ်မနုၤအဃိလဲၣ်န့ၣ် ဖိၣ်ဃဲတဂၤဒု ဖးနးဖးဖှီၣ်ညါ အတၢ်တအိၣ်တယၢၤနီတမံၤမံၤဘၣ်. သနာ်က့န့ၣ်ဒီး ဖိၣ်ဃဲတဂၤဒုဒီး အဝဲလဲၤကွၢ်န့ၢ်ဝဲဒၣ် ပှၤကျီၢ်အံၤနီၤ. လဲၤကွၢ်ဝဲဒၣ်ပှၤကျီၢ် လဲၤမၤဒၣ်ဝဲဒၣ်လီၤပှၤသီးန့ၣ်သုနီၤ. လဲၤသိၣ်ဘုလီၤပှၤသီးသ့ၣ်မနုၤ လဲၤကဲန့ၢ်ပှၤပျဲၢ်န့ၣ် သနာ်က့ဒုဒီး ကယဲၢ်မ့ၢ်တၢ်ဖံးတၢ်မၤအိၣ်န့ၣ်ဒုဒီး ဖိၣ်ဃဲတဂၤဒုဒီး အဝဲဟးကဲကုၢ်ဝဲလီၤနီၤ. ဟးကဲကုၢ်သနာ်က့န့ၣ်ဒုဒီး တၢ်တဲအပိာ်ဒီး အဝဲတၢ်တအိၣ်တၢ်တယၢၤဝဲဒၣ်နီတမံၤမံၤဘၣ်. ဒီးတကးဒံးဘၣ်န့ၣ်ဒုဒီး တၢ်န့ၣ်ဒု တုၤမ့ၢ်လၢအဝဲလဲၤကဲဘၣ်ဝဲဒၣ်ပှၤပျဲၢ်တဂၤနီၤ. လဲၤကဲဒၣ်ပှၤပျဲၢ်လီၤဒုဒီး အဝဲလဲၤဝဲဒၣ်လၢပှၤစံာ်ပျီန့ၣ် လဲၤဒၣ်လၢပှၤစံာ်ပျီလီၤဒုဒီး ဖဲလီၤဒုဒီး တၢ်တဲဒၣ်ပိာ်န့ၣ်ဒု ဘုထီၣ်ဝဲဒၣ်လၢဟ့ငဲကဒဲန့ၣ်နီၤ. ဒီးဖဲန့ၣ်လီၤဒုဒီး အဝဲဒုအိၣ်ဝဲဒၣ်လၢစံာ်ပျီန့ၣ်ဒုဒီး အိၣ်လၢပှၤဒဲပူၤန့ၣ်သုနီၤ. အိၣ်ပှၤဒဲပူၤလီၤဒု ပှၢ်သးဝံၣ်ဘၣ်တၢ်တငဲငဲ တငဲငဲနီၤ. ဒီးဖဲန့ၣ်ဆၢကတီၢ်လီၤဒုဒီး ဖဲဝဲသးဝံၣ်ဒၣ်သီတငဲငဲခါဒု လၢတၢ်ပျီပူၤန့ၣ်နၤဧၢ, ပှၤမုၣ်ကနီၤဖိဟဲကိးတဂၤ, ပှၤမုၣ်ကနီၤဖိဟဲကိးတဂၤန့ၣ် အတၢ်ဟဲကိးဝ့ခွါ, ဝ့ခွါ, ပှၤဘၣ်လၢအဝဲသးဝံၣ်ဒၣ်ဒီး, ဘၣ်လၢသးဝံၣ်ဒၣ်လီၤ တနၢ်ဟူဝဲဘၣ်တတထံၣ်ဒုနီၤ. ဒီးတၢ်န့ၣ် အတၢ်ကိးခံထံၣ်သၢထံၣ်တဘျီဒု ဖဲလီၤဒုဒီး အဝဲကွၢ်ဃီၤဝဲဒၣ်, ဝ့ၢ် မုၣ်ကနီၤဖိတဂၤ ဒိၣ်တၢ်ဂ့ၤဒိၣ်တၢ်ဝါလီၤမးနီၤ. ပှၢ်တဘျီန့ၣ်ဒု ဖိၣ်ဃဲကိးဆၢဖှံမးနီၤ, ဘၣ်လဲၤခွါမုၣ်ဒဲး, ပှၢ်ဖဲလီၤဒုဒီး မ့မ့ၢ်လၢတၢ်ပိာ်မုၣ်တဂၤန့ၣ်တခီဒုဒီး အတၢ်ဟဲကိးဝဲဒၣ်ဘူးဝဲဒၣ်လီၤအီၤန့ၣ်သုနီၤ, ဘူးဝဲဒၣ်လီၤအီၤကဲးကဲးကဲးလီၤဒီး အတၢ်ဟဲတုၤဝဲဒၣ်လၢအဒဲခီၣ်ထံးန့ၣ်, ဟဲတုၤလၢဖိၣ်ဃဲဒဲခီၣ်ထံးတဘျီဒု ဖဲလီၤဒုဒီး တၢ်န့ၣ်ဒုဒီး မ့မ့ၢ်တၢ်ပိာ်မုၣ်တဂၤန့ၣ်ဟီဒုဒီး အကဲဒၣ်ပှၤသူပှၤပိာ်မုၣ်တဂၤယလီၤနီၤ. ဘၣ်မနုၤအဃိလဲၣ်န့ၣ် ဘၣ်ဒီးကကွၢ်ဒၣ်ဖိၣ်ဃဲတဂၤဒီး ဖိၣ်ဃဲနးဖိၣ်ဃဲဖှီၣ်အဃိန့ၣ်ဒုဒီး ကွၢ်ဒီးသူၣ်ကညီၤသးကညီၤဝဲယဲနီၤ. ဒီးဖဲန့ၣ်ဆၢကတီၢ်လီၤဒုး အဝဲဟဲတုၤပှၤဒဲခီၣ်ထံးလီၤ အဝဲကွၢ်ဝဲဒၣ်ဖိၣ်ဃဲန့ၣ်, တဲဒၣ်ဝဲခွါဧၢ တဲဝဲ, ဒီးနဟံးလီၤယၤကကဲယၤနီၤ, နဟံးလီၤယၤကသ့ယၤ နဟံးလီၤယၤကဘူၣ်ယၤနီၤ. ပှၤဖဲလီၤဒုး ဖိၣ်ဃဲန့ၣ် ဆဲးထီၣ်နၢ်ရီတၢ်ကွၢ်ဒုး ဒိၣ်တၢ်ဒုးဂ့ၤသံဝါသံနီၤ. ဒီးတကးဒံးဘၣ်န့ၣ်ဒုးဒီး မ့ၢ်လၢယဟံးလီၤ ယတၢ်တအိၣ်နီတမံၤမံၤဒီး ယဟံးကဘူၣ်ဘၣ်နီၤ. တဘျီဒုးဒီး အဝဲတဲဝဲဒၣ် တၢ်ပိာ်မုၣ်န့ၣ် အခွါမုၣ်တဲဝဲ သးဟံးလီၤနၤဘူၣ်ဝဲလဲၣ်တဲဝဲ, သးတၢ်တအိၣ်နီတမံၤမံၤဒီးတဲ, သးဝဲဒၣ်သးကးတဘ့ၣ်လၢလိၤ ကူတဘ့ၣ်လၢလိၤဒီးတဲဝဲ, ဒီးသးဟးကဲကုၢ်အီၣ်ပှၤတၢ်ဒ်အံၤလီၤနီၤ, သးဟးမၤအီၣ်ဝဲဒၣ်တနံၤဂီၢ်တနံၤဂီၢ်ဒ်အံၤလီၤတဲဝဲ, ဒီးသးဟံးလီၤနၤတဘူၣ်ဘၣ်နီၤ, သးမ့ၢ်ဟံးလီၤနၤဒီး သးကဘၣ်လဲၤအိၣ်က့ၤအိၣ်ဖဲလဲၣ်ဒီး သးတယာ်တဘၣ်ယဘၣ်တဲ, သးအိၣ်က့ၤအိၣ်ဒီးတဘၣ်နီတကၠိကၠိယဘၣ်နီၤ, ဒီးတကးဒံးဘၣ်န့ၣ်ဒုးဒီး သးကဘၣ်လုၢ်အီၣ်လုၢ်အီနၤဒီး သးလုၢ်အီၣ်လုၢ်အီနၤ သးဘုဘ့ၣ်ဃးသးဒီးတအိၣ်က့ဘၣ်နီၤ, ဒီးဖဲလီၤဒုးဒီး တၢ်ပိာ်မုၣ်န့ၣ်ဒုးဒီး အဝဲကွၢ်ဃီၤဝဲဒၣ်ဖိၣ်ဃဲန့ၣ် ကွၢ်ဃီၤဝဲဒၣ်ဖိၣ်ဃဲလီၤဒီး အဝဲတဲဝဲဒၣ်ဖိၣ်ဃဲန့ၣ်, တဲဒၣ်ခွါဧၢ ခွါဧၢတဲဝဲ, နတဘၣ်ပာ်ဆံးနသးဒ်န့ၣ်တဂ့ၤတဲဝဲ, ဘၣ်မနုၤအဃိလဲၣ်န့ၣ်တဲ, နမ့ၢ်ဟံးလီၤယၤန့ၣ်ဒုးဒီး သးကဟးဃုအီၣ်က့ၤနၤလၢတၢ်လီၢ်လၢအဘၣ်လီၤမးနီၤ, ပှၤဖဲလီၤဒုး ဖိၣ်ဃဲဒုးဆဲးထီၣ်နၢ်ရီအံၤလီၤနီၤ, ဘၣ်မနုၤအဃိလဲၣ်န့ၣ် တၢ်ဖိၣ်ဃဲအီၤဒုး စးလၢဒိၣ်ထီၣ်လံၤလံၤဒီး တထံၣ်မိၢ်ထံၣ်ပၢ်ထံၣ်ပုၢ်ထံၣ်ဝဲၢ်ဒီး ဒီးတကးဒံးဘၣ်န့ၣ်ဒုး အဝဲဟးအိၣ်ဒီးပှၤသီနီၤ, ဟးအိၣ်ဒီးပှၤသီသနာ်က့န့ၣ်ဒုးဒီး အတၢ်န့ၣ်ဘၣ်ဒီး ပှၤတဟ့ၣ်ဒုးအီၤလါဘူးလါလဲဘၣ်နီၤ, ဒီးပှၤကဟ့ၣ်ဒုးအီၤတနံၤဂီၢ်တနံၤဂီၢ်လီၤ. ဒီးဖဲလီၤဒုးဒီး အတၢ်န့ၣ်ဒုး ဖိၣ်ဃဲဆဲးထီၣ်နဲၣ်လီၤဒုး ဖိၣ်ဃဲဆိကမိၣ်အါ တၢ်ပိာ်မုၣ်တဂၤဒုးတဲဒၣ်ကနါမးနီၤ, ဟိးဒ့ဝဲဒုးဘၣ်န့ၣ် နၢ်ကုခီၣ်ထံးလံဝဲဒုး တဘျီဒုးဒီးဖဲလီၤဒုး အဝဲတဲဝဲတၢ်ပိာ်မုၣ်န့ၣ်, တဲဒၣ်ခွါမုၣ်ဧၢတဲဝဲ, ဒီးနဟံးလီၤယၤမ့ၢ်ဘူၣ်ဒုးတဲ, လိၣ်ဝဲလဲၣ်တဲဝဲ, ပှၤဘၣ်မနုၤအဃိလဲၣ်န့ၣ် တၢ်ဖိၣ်ဃဲဒုး ကွၢ်ဃီၤဝဲဒၣ်တၢ်ပိာ်မုၣ်တဂၤန့ၣ်ဒုး ဂ့ၤဖးဒိၣ်ညါနီၤ. ဒီးဖဲလီၤဒုးဒီးတၢ်ပိာ်မုၣ်န့ၣ်ဒုးဒီး အဝဲကွၢ်ဒီးဝဲဒၣ်ဖိၣ်ဃဲန့ၣ်, တဲဒၣ်ခွါဧၢ ခွါဧၢတဲဝဲ, ခဲခါဒုးတဲ နမ့ၢ်ဟံးလီၤသးဒုး သးကလဲၤဃုအီၣ်ယနၤလၢဝ့ၢ်အကပၤမးနီၤ. ဒီးဖဲလီၤဒုးဒီးအဝဲဒုး တဲဝဲဒၣ်ဖိၣ်ဃဲဒ်န့ၣ်လီၤဒုးဒီး အဖိၣ်ဃဲ အၢၣ်လီၤလံနၤ. ဖိၣ်ဃဲတဲအါ ခွါမုၣ်ဧၢ တဲဝဲ နဟံးလီၤသးမ့ၢ်ဘူၣ်ဒီး နသးဝဲသနာ်က့ဒီး သးကပီၤနခံဒုးကဘူၣ်ယံာ်လီၤမးနီၤ. တဘျီဒုဒီး အဝဲသ့ၣ်ခံဂၤန့ၣ်ဒုဒီး တဲအီၤသးဘၣ်နၢ်ဘၣ်နၢ်တဘျီဒီး အဲၣ်လီၤသးလံတဘျီဒီး တုၤမ့ၢ်အဲၣ်လီၤသးလီၤဒုဒီး ဖဲလီၤဒုဒီး တၢ်ပိာ်မုၣ်အီၤဒီး အဝဲဒုး မၢဝဲဒၣ်ဖိၣ်ဃဲပိာ်ထီၣ်ခံန့ၣ် လဲၤဃုအိၣ်က့ၤဝဲဒၣ်လၢဝ့ၢ်နၢ်ပၤထံးန့ၣ်သုနီၤ. ဒီးဖဲလီၤဒုဒီး အဝဲလဲၤပိာ်ဝဲဒၣ်တၢ်ပိာ်မုၣ်ခံလီၤနၤ မ့မ့ၢ်ဖိၣ်ဃဲတခီ လဲၤပိာ်ဝဲဒၣ်တၢ်ပိာ်မုၣ်ခံလီၤ လဲၤလဲၤလဲၤလီၤ တၢ်ပိာ်မုၣ်အီၤဒုး တၢ်တဲအပိာ်န့ၣ် ပှၤသူပှၤပိာ်မုၣ် ပှၤသူပှၤပိာ်မုၣ်အီၤဒုဒီး အဝဲဒုး မၤတၢ်သ့ခဲလၢာ်လီၤ. ဒီးဖဲန့ၣ်အဆၢကတီၢ်လီၤဒုဒီး အဝဲလဲၤယံၤဝဲဒၣ်လၢဝ့ၢ်နၢ်ပၤထံးနၤ လဲၤလၢဝ့ၢ်နၢ်ပၤထံးလီၤဒုဒီး ဖဲလီၤဒုဒီး အတၢ်န့ၣ် ဘၣ်ဒီးသူၣ်ထီၣ်ဃာ်ဝဲဒၣ်ဟံၣ်ဖိတဖျၢၣ်လံနီၤ. ဒီးဖဲလီၤဒုဒီး အဝဲဒုးလဲၤအိၣ်ယံၤဝဲဒၣ်ဖိၣ်ဃဲန့ၣ် လဲၤအိၣ်ယံၤဝဲဒၣ်ဖိၣ်ဃဲလီၤဒုး ဖိၣ်ဃဲအီၤဒုး အိၣ်ဝဲန့ၣ်နၤ ဖိၣ်ဃဲအိၣ်လီၤတၢ်တနံၤန့ၣ်ဒုဒီး ဖိၣ်ဃဲတခီဒုဒီး အဝဲလဲၤဃုဖံးဃုမၤဧဲ ဖိၣ်ဃဲဃုဖံးဃုမၤဘၣ်မနုၤအဃိလဲၣ် တၢ်အိၣ်ထီၣ်လီၤအမါလီၤဒုဒီး အဝဲကဘၣ်မၤဝဲယံၤလီၤနၤ. ဒီးတဘျီန့ၣ်ဒုဒီး အဝဲလဲၤဃုဖံးဃုမၤဆၢကတီၢ်လီၤဒုဒီး အမါတခီဒုးအိၣ်ဝဲဒၣ်လၢအဟံၣ်န့ၣ်နၤ. အိၣ်ဝဲဒၣ်လၢအဟံၣ်တဘျီဒု ဖဲလီၤဒုဒီး အတၢ်န့ၣ်ဒုး ဖဲအဝ့ၢ်တဝ့ၢ်န့ၣ်အပူၤန့ၣ်တခီဒုး အိၣ်ဝဲဒၣ်လီၤစီၤပၤတဂၤယ့နၤဧၢ. စီၤပၤတဂၤန့ၣ်ဒုဒီး အဝဲဒုးဒိၣ်စိဒိၣ်ကမီၤလီၤ ဖဲဝ့ၢ်တဝ့ၢ်န့ၣ်အပူၤန့ၣ် ပှၤစီၤပၤတဂၤန့ၣ်ဒုး ဟးထီၣ်ဟးလီၤဝဲဆၢကတီၢ်န့ၣ်သုနီၤ. စီၤပၤဟးထီၣ်ဟးလီၤဆၢကတီၢ်လီၤဒုဒီး အဝဲလဲၤဘၣ်ဝဲဒၣ်လၢဝ့ၢ်နၢ်ပၤထံးဒီးဃဲဒီးယ့လီၤနၤဧၢ. လဲၤဘၣ်ဝဲဖဲဝ့ၢ်နၢ်ပၤထံးတဘျီဒုး ဖဲလီၤဒုဒီး အဝဲထံၣ်ဝဲဒၣ်လၢဖိၣ်ဃဲမါဒီးနၤ. ထံၣ်ဝဲဒၣ်ဖိၣ်ဃဲမါလီၤဒီး ပှၤ ကွၢ်ဝဲဂ့ၤတုၢ်နၤ ကွၢ်ဝဲဂ့ၤတဘျီဒုး ဖဲလီၤဒုဒီး ဘၣ်လၢဖိၣ်ဃဲတအိၣ်ဆၢကတီၢ်နၤ ဖိၣ်ဃဲလဲၤမၤတၢ်ဒါ ဒီးဖဲလီၤဒုဒီး အဝဲဒုး လဲၤဝဲဒၣ်လၢပှၤမါအိၣ်န့ၣ် လဲၤဖိၣ်ဃဲမါအိၣ်န့ၣ်သုနီၤ. စီၤပၤတဂၤန့ၣ် စီၤပၤတဂၤန့ၣ် ထံၣ်ဒီးပှၤမါဒီးဃဲ အဝဲကွၢ်ဂ့ၤဒီးပှၤမါဒီးဃဲဒီးယ့လီၤနၤ. ကွၢ်ဂ့ၤဒီးပှၤမါတဘျီဒုး ဖဲလီၤဒုဒီး အဝဲလဲၤဃီၤစးဝဲဒၣ်န့ၣ်သုနီၤ. အဝဲလဲၤတဲဒၣ်ခွါမုၣ် ခွါမုၣ်တဲဝဲ ဒီးမ့ၢ်နဖိနဝၤအိၣ်ယၤနီၤ. ဒီးဖဲလီၤဒုဒီး မ့မ့ၢ်တၢ်ပိာ်မုၣ်တဂၤန့ၣ်တခီဒုဒီး ဖိၣ်ဃဲမါတခီဒီး အဝဲတဲဝဲန့ၣ် တဲဒၣ်စီၤပၤဧၢ တဲဝဲ သးဝဲဒၣ်ဒုး သးဝၤအိၣ်လီၤမး တဲဝဲ. သနာ်က့န့ၣ်ဒုး သးဝၤဒုးမ့ၢ်ပှၤဖှီၣ်ဖိယာ်ဖိ မ့ၢ်ဝဲဒၣ်ဖိၣ်ဃဲတဂၤလီၤ. အတၢ်တအိၣ်တၢ်တယၢၤဘၣ် တဲဝဲ. ခဲခါဒုဒီး အတၢ်တအိၣ်ဘၣ် တဲဝဲ အတၢ်လဲၤဖံးလဲၤမၤနီၤ. ဒီးဖဲလီၤဒုဒီး မ့မ့ၢ်စီၤပၤတခီတၢ်ကွၢ်ဂ့ၤပှၤမါဒီး အဝဲတဲဝဲဒၣ် ဖိၣ်ဃဲမါန့ၣ် တဲဒၣ်ခွါမုၣ်ဧၢ တဲဝဲ ဒီးနဘၣ်မနုၤအဃိနဒိၣ်တၢ်ဂ့ၤသံဝါသံမးတဘၢဘၢအံၤ နဘၣ်ဟံးမးလၢပှၤဖှီၣ်သံယာ်သံ တဲဝဲ. နတကြၢးနဘၣ်လီၤဖိၣ်ဃဲမါဘၣ် တဲဝဲ နကြၢးဘၣ်လၢစီၤပၤအမါမးနီၤ. တဘျီဒီးဖဲလီၤဒုဒီး မ့မ့ၢ်လၢဖိၣ်ဃဲမါတခီဒီး အတၢ်တဲဒီးစီၤပၤယ့လီၤနၤ. စီၤပၤဧၢ တဲဝဲဒၣ် သးဝဲဒၣ်ဒုး သးကြၢးသးဘၣ်ဝဲဒၣ် လၢဖိၣ်ဃဲအဃိန့ၣ်ဒီး သးဟံးဝဲဒၣ်လၢဖိၣ်ဃဲလီၤ တဲဝဲ. ဒီးသးဝဲဒၣ်ဒုး တမ့ၢ်ပှၤလၢတၢ်အိၣ်တၢ်ယၢၤယံဘၣ်နီၤ. ဒီးဖဲလီၤဒုဒီး မ့မ့ၢ်စီၤပၤတခီဒီး အဝဲတဲဝဲဒၣ် ဖိၣ်ဃဲမါန့ၣ် တဲဒၣ်ခွါမုၣ်ဧၢ တဲဝဲ အံၤဒုး မ့ၢ်နလဲၤပိာ်သးခံသ့ယၤနီၤ. ဖဲနဝၤတအိၣ်ဆၢကတီၢ်န့ၣ်ဒုး ပှၤအဝဲကိးဝဲဒၣ်ပှၤမါတဘျီဃီအံၤလီၤ. တၢ်ကွၢ်ဝဲဂ့ၤ တၢ်တဲအဖိဒုး ဖိၣ်ဃဲမါဒုး ဂ့ၤလီၤတိၢ်ဂ့ၤလီၤဆီယၤသ့နီၤ. ဒီးဖဲလီၤဒုဒီး မ့မ့ၢ်ဖိၣ်ဃဲမါဒုဒီး အဝဲတီဝဲဒၣ်လီၤအဝၤန့ၣ် တီဝဲဒၣ်လီၤအဝၤလီၤဒုဒီး အဝဲတဲဝဲဒၣ်စီၤပၤန့ၣ် တဲဝဲဒၣ်စီၤပၤဧၢ စီၤပၤတဲ သးဝဲဒၣ်ဒုး သးဝၤအိၣ်လံ တဲဝဲ ဒီးသးတပိာ်နခံဘၣ်နီၤ. ဒီးသးဝဲဒၣ်ဒုး သးကမၤဒံး သးကအီၣ်ဒံးလီၤ တဲဝဲ. သးဝၤမ့ၢ်ပှၤဖှီၣ်ဖိယာ်ဖိ ပှၤဖိၣ်ဃဲဒၣ်ဝဲသနာ်က့တဲ ဒီးသးကစိၢ်လီၤခိၣ်ဒီးကမၤအီၣ်ဒ်သိးသိးလီၤမးနီၤ. ပှၤဖဲလီၤဒုဒီး စီၤပၤသနာ်က့ကွဲအီၤတပှၢ်လီၤ. စီၤပၤကွဲသနာ်က့န့ၣ်ဒုဒီး အဝဲတကနၣ်ဃုာ်ဝဲဘၣ်နီၤ. တအဲၣ်ဝဲဒၣ်စီၤပၤဘၣ်. တအဲၣ်စီၤပၤလီၤ စီၤပၤအီၤဒုဒီး အဝဲက့ၤဝဲန့ၣ် အဝဲက့ၤတဘျီဒု ဖဲလီၤဒုဒီး အတၢ်န့ၣ်မ့ၢ်ဘၣ်လၢမုၢ်ဟါလီၤဒုဒီး ဖဲလီၤဖိၣ်ဃဲအီၤဒု လဲၤတၢ်မၤဟဲက့ၤလံနၤဧၢ. လဲၤတၢ်မၤဟဲက့ၤလီၤဒုဒီး ဖဲလီၤဒုဒီး အမါန့ၣ်တဲအီၤယလီၤနၤ. အမါတဲအီၤ ဖုဘှၢ်ဧၢ ဖုဘှၢ် ဒီးတၢ်တနံၤညါဒုဒီး ကစီၤပၤအိၣ်ဝဲဒၣ်လၢဝ့ၢ်ပူၤတဂၤနီၤ. ကစီၤပၤတဂၤန့ၣ်ဒုဒီး အဝဲဒု ဟဲထီၣ်ဃ့ကဲသးယ့နီၤ. တကးဒံးဘၣ်န့ၣ်ဒု မၢဝဲဒၣ်သးလဲၤပိာ်အခံ. ဒီးဖဲလီၤဒုဒီး ပှၤဖိၣ်ဃဲအီၤဒု တၢ်အမါဒိၣ်တၢ်ဂ့ၤဒီး တဲဒၣ်မုၢ်ဘှၢ်ဧၢ သူၣ်ယီၢ်သးယီၢ်တဂ့ၤ တၢ်လၢကစီၤပၤဒု နာ်အီၤတသ့ဘၣ်နီၤ. ကစီၤပၤအံၤအမါအါမးဒၣ်တဲအီၤ. ပှၤဖဲလီၤဒုဒီး အဝဲအီၤဒုတဲဝဲဒၣ်ဝဲန့ၣ် ဖုဘှၢ်ဧၢ တဲဝဲ သးဝဲဒၣ်ဒု သးအဲၣ်နၤသးတီလီၤနၤ တဲအဃိန့ၣ် သးဟံးလီၤနၤမးနီၤ. ပှၤဖဲလီၤဒီးမါဝၤခံဂၤန့ၣ်ဒု အဲၣ်လီၤသးတပှၢ်လီၤနၤ. ဒီးမ့မ့ၢ်လၢကစီၤပၤတခီဒီး အဝဲက့ၤဝဲဒၣ်လၢအနိၣ်ထီၣ်ပြးသးန့ၣ်ဒုဒီး အဝဲလၢဘံၣ်လီၤမဲာ်ဒီးထံၣ်ဝဲဒၣ်ဖိၣ်ဃဲမါလီၤ. တၢ်ဖိၣ်ဃဲမါဒိၣ်တၢ်ဂ့ၤဒီး အတၢ်န့ၣ်ဘံၣ်လီၤမဲာ်ဒီးထံၣ်ဝဲဒၣ်ဖိၣ်ဃဲမါဒီး မံအီၤဒီးမံမီၢ်ပျီၢ်သီဝဲဒၣ်ဖိၣ်ဃဲမါလီၤနီၤ. အဝဲဒ်သိးဆွဲလါဝဲဒိၣ်တလၢလံန့ၣ်မး. ဒီးဖဲန့ၣ်လီၤဒုဒီး အတၢ်န့ၣ်ဒု တုၤမုၢ်ဝါလီၤဒီး အဝဲပဲဝဲဒၣ်ခ့ပှၤပျဲၢ်ဘီၣ်န့ၣ် တဲဒၣ်ကိးဖှိၣ်ဝဲဒၣ်ခ့ပှၤပျဲၢ်ဘီၣ်လီၤဒီး ခ့ပှၤပျဲၢ်ဘီၣ်န့ၣ်ဟဲလံနီၤ. ဟဲဝဲဒၣ်လၢစီၤပၤခီၣ်ထံးန့ၣ် ဟဲလၢစီၤပၤခီၣ်ထံးတဘျီဒီး ဖဲလီၤဒုဒီး အဝဲတဲဝဲဒၣ်ခ့ပှၤပျဲၢ်ဘီၣ်န့ၣ် တဲဒၣ်ခ့ပှၤပျဲၢ်ဘီၣ်ဖိသ့ၣ်ဧၢ တဲဝဲ, အံၤဒုဒီးသးလဲၤထံၣ်ဝဲဒၣ်ဖိၣ်ဃဲမါတဂၤဒု တဲဝဲ, ဒ်သိးသးကန့ၢ်ဘၣ်အဂီၢ်န့ၣ်ဒု တၢ်ကဘၣ်မၤဒ်လဲၣ်နီၤ. သနာ်က့န့ၣ်ဒုဒီး အဝဲဒု ဖဲအိၣ်တဂၤဆၢကတီၢ်န့ၣ်ဒုဒီး အဝဲဆိကမိၣ်ဝဲလၢကန့ၢ်ဘၣ်ဖိၣ်ဃဲမါန့ၣ်ဒုဒီး ကကူၣ်ဝဲကျဲဒ်လဲၣ်ဒ်လဲၣ်ဒီး အဝဲခိၣ်နူာ်တပိာ်ဘၣ်နီၤ. ဒီးကိးဖှိၣ်ဒီးဝဲဒၣ်ခ့ပှၤလီၤဒုဒီး သံကွၢ်ဒီးဝဲဒၣ်ခ့ပှၤပျဲၢ်ဘီၣ်န့ၣ် သံကွၢ်ဒီးဝဲဒၣ်ခ့ပှၤပျဲၢ်ဘီၣ်တဘျီဒီး ဖဲလီၤဒုဒီး အခ့ပှၤပျဲၢ်ဘီၣ်သနာ်က့န့ၣ်ဒုဒီး အတၢ်ဆိကမိၣ်စၢၤယံလီၤနီၤ. အတၢ်ဆိကမိၣ်စၢၤဘၣ်မနုၤအဃိလဲၣ်န့ၣ် တၢ်ကစီၤပၤဟီဒုဒီး လၢလိၣ်ဘၣ်တၢဒီးန့ၢ်တၢန့ၣ်သုနီၤ. ဒီးဖဲလီၤဒုဒီး အဝဲဃ့ထီၣ်ဝဲဒၣ်တၢ်မၤစၢၤဝဲဒၣ်လၢ အခ့ပှၤပျဲၢ်ဘီၣ်လီၤဒုဒီး အခ့ပှၤပျဲၢ်ဘီၣ်ပျဲၢ်ခီၣ်ထံးသ့ၣ်တဖၣ်န့ၣ်ဒုဒီး ဆိကမိၣ်စၢၤဆိကမိၣ်စၢၤလီၤဒီး အတၢ်န့ၣ်အိၣ်တရံးဖိနီၤ. အိၣ်တရံးဖိလီၤဒုဒီး ဖဲလီၤဒုဒီး အတၢ်တဲဝဲဒၣ်စီၤပၤန့ၣ်သုနီၤ. အတၢ်တဲဝဲဒၣ်စီၤပၤန့ၣ် အပျဲၢ်ဖဲခီၣ်ထံးကျါန့ၣ် အတၢ်တဲအီၤ ကစၢ်စီၤပၤဧၢ, အံၤဒုဒီး နမ့ၢ်လိၣ်ဘၣ်ဝဲဒၣ် ဖိၣ်ဃဲမါဒုဒီး နကဘၣ်ကူၣ်သံဝဲဒၣ်ဖိၣ်ဃဲနီၤ. ဘျီဒီးဖဲလီၤဒုဒီး အဝဲကနၣ်ဝဲဒၣ်အါ နၢ်ထူၣ်ဘၣ်ယံၤနီၤ, ဘၣ်မနုၤအဃိလဲၣ်န့ၣ် မ့ၢ်ကူၣ်သံဖိၣ်ဃဲဒု ကန့ၢ်ဘၣ်ဖိၣ်ဃဲမး ဆိကမိၣ်ထီၣ်ဝဲ. တဘျီဒီးဖဲလီၤဒု တဲထီၣ်ဝဲဒၣ် သံကွၢ်ဒၣ်ဒီးပျဲၢ်န့ၣ် တဲဒၣ်ပျဲၢ်ဖိသ့ၣ်တဲဝဲ, ဒီးသးကဘၣ်ကူၣ်သံဒၣ်ဖိၣ်ဃဲတဂၤဒု အကျဲဒ်လဲၣ်နီၤ, ဟ့ၣ်ကူၣ်သးတထံၣ်မး. ပှၢ်ဖဲလီၤဒုဒီး အဝဲဟ့ၣ်ဒီးတၢ်ကလုၢ်လီၤဒု မ့မ့ၢ်လၢ အပျဲၢ်သ့ၣ်တဖၣ်န့ၣ်တခီဒုဒီး အဝဲဆိကမိၣ်လီၤဒုဒီး အဝဲတဲထီၣ်ဝဲဒၣ်ကစၢ်စီၤပၤလံနီၤ. ကစၢ်စီၤပၤဧၢ တဲဝဲ, နမ့ၢ်လိၣ်ဘၣ်သးဖိၣ်ဃဲမါနီၢ်ကီၢ်ကၢ်န့ၣ်ဒုတဲဝဲ, ဖိၣ်ဃဲဒုဒီး နကဘၣ်မၢဟဲကဲကုၢ်နီၤ. ဟဲကဲကုၢ် ဟဲကဲမၤဒၣ်ဝဲဒၣ်လၢ နနိၣ်ထီၣ်ပြးသးအပူၤန့ၣ်သုနီၤ. ဒီးဖဲအဝဲမ့ၢ်ဟဲမၤဒၣ်ဆၢကတီၢ်န့ၣ်ဒုဒီး နကဘၣ်ဟ့ၣ်ဒုးအီၤတၢ်ခွဲးတၢ်ယာ်ထဲတသီဧိၤလီၤ. သနာ်က့န့ၣ်ဒုဒီး လၢတၢ်ဖံးတၢ်မၤလၢပှၤမၤဝဲခံဂၤအဂီၢ်န့ၣ်ဒု နကဘၣ်ပျဲမၤထဲတဂၤအဂီၢ်လီၤ. တဂၤအဂီၢ်န့ၣ်ဒုဒီး ကဘၣ်မၤဝဲထဲတနံၤမုၢ်လီၤနီၤ. ဒီးတဘၣ်မၤဝဲအါနံၤအါသီဘၣ်. ဒီးတနံၤမုၢ်မးမ့ၢ်တဝံၤဘၣ်ဒီး နကဘၣ်တဲအီၤအါ နဒုကဘၣ်မၤသံနၤလီၤနီၤ. ဖဲန့ၣ်မးဒီး ဖိၣ်ဃဲဒုမၤဝဲတန့ၢ်ဘၣ်လီၤဒုဒီး နမ့ၢ်မၤသံဖိၣ်ဃဲလီၤဒု နကန့ၢ်ဘၣ်ဖိၣ်ဃဲမးလီၤ. ပှၢ်ပျဲၢ်န့ၣ်ဒု ဟ့ၣ်ဒီးတၢ်ကလုၢ်ဒ်န့ၣ်လီၤဒီး စီၤပၤဒုကနၣ်ဝဲဒၣ်ဟါ, ကနၣ်ဝဲဒု ယပျဲၢ်ဟ့ၣ်ယၤတၢ်ကလုၢ်တခါဒု လီၤတံၢ်လံဝဲဒု ဒ်သိးကန့ၢ်ဘၣ်ဖိၣ်ဃဲမးဒု ကဘၣ်ကူၣ်သံဖိၣ်ဃဲလီၤ. ဒီးဖဲန့ၣ်လီၤဒုဒီး အဝဲကူၣ်အၢကူၣ်သီတၢ်န့ၣ်သုနီၤ စီၤပၤန့ၣ်, စီၤပၤကူၣ်အၢကူၣ်သီတၢ်တဘျီဒု ဖဲလီၤဒုဒီး အတၢ်န့ၣ်ဒု တုၤမ့ၢ်လၢဆၢကတီၢ်ဘၣ်လီၤဒု အတၢ်န့ၣ်ကအိၣ်တသီခံသီယဲၢ်, တဘျီဒုဒီး အဝဲမၢဝဲဒၣ်ခ့ပှၤပျဲၢ်ဘီၣ်န့ၣ် လဲၤဝဲဒၣ်လၢဖိၣ်ဃဲအိၣ်န့ၣ်, လဲၤဝဲဒၣ်လၢဖိၣ်ဃဲအိၣ်လီၤဒုဒီး ဖဲလီၤဒု အခ့အပှၤပျဲၢ်ဘီၣ်သနာ်က့န့ၣ်ဒုဒီး အတၢ်န့ၣ်ဒု လဲၤဝဲဒၣ်လၢဖိၣ်ဃဲအိၣ်န့ၣ်, ဘၣ်မနုၤအဃိလဲၣ်န့ၣ် တၢ်ကဘၣ်ဟဲမၤဝဲဒၣ်တၢ်ဖံးတၢ်မၤလၢကစီၤပၤနူၢ်ထီၣ်ပြးသးန့ၣ်သုနီၤ. ဒီးဖဲန့ၣ်အဆၢကတီၢ်လီၤဒုဒီး ဖဲလီၤဒု အဝဲပျၢ်ထီၣ်ဝဲဒၣ်ခ့ပှၤပျဲၢ်ဘီၣ်လီၤဒီး ခ့ပှၤပျဲၢ်ဘီၣ်လဲၤလီၤဒုဒီး ခ့ပှၤပျဲၢ်ဘီၣ်လဲၤတုၤဝဲဒၣ်ဖိၣ်ဃဲဟံၣ်လီၤဒီး တၢ်တနံၤန့ၣ် ဖိၣ်ဃဲအီၤဒီးအိၣ်လၢဟံၣ်လီၤနီၤ. ဒီးဖဲလီၤဒုဒီး အဝဲလဲၤကိးဝဲဒၣ်ဝ့ၢ်ဖိၣ်ဃဲ ဝ့ၢ်ဖိၣ်ဃဲ, ပှၢ်ဖဲလီၤဒုဒီး ဖိၣ်ဃဲအီၤဒုကိးဆၢဧၢ, ဒီးဖဲလီၤဒုဒီး အဝဲကွၢ်ဝဲဒၣ်န့ၣ် ဝ့ၢ်တၢ်ဒူၣ်ဒု စီၤပၤခ့ပှၤပျဲၢ်ဘီၣ်မၢဖိၣ်ဃဲတခီဒု, ဒီးဖဲလီၤဒုဒီး အဝဲသံကွၢ်ဒၣ်စီၤပၤခ့ပှၤပျဲၢ်ဘီၣ်န့ၣ်, အါ တဲဒၣ် စီၤပၤပျဲၢ်ဖိသ့ၣ်, ပျဲၢ်ဖိလံၤဖိသ့ၣ်ဧၢ တဲဝဲ, သုကလဲၤသုကက့ၤဖဲလဲၣ်နီၤ. ဒီးဖဲလီၤဒုဒီး စီၤပၤပျဲၢ်တခီဒီး အတၢ်တဲအီၤယလီၤနီၤ, ဖိၣ်ဃဲဧၢ, ခဲကါဒု ကစၢ်စီၤပၤမၢပဟဲကိးနၤနီၤ, ဒီးနကဘၣ်လဲၤဖံးလဲၤမၤတၢ်လၢအနူၢ်ထီၣ်ပြးသးလီၤ. အဃိန့ၣ်ဒုဒီး အဝဲကဟ့ၣ်နၤအဘူးအလဲဂ့ၤဂ့ၤလီၤနီၤ. သနာ်က့န့ၣ်ဒုဒီး တၢ်ဖံးတၢ်မၤလၢစီၤပၤဟ့ၣ်လီၤနၤအးလီၤနၤသ့ၣ်တဖၣ်န့ၣ်ဒု နကဘၣ်မၤန့ၢ်အီၤလၢအဝံၤအဝံၤလီၤမးနီၤ. ဒီးနမၤမ့ၢ်တဝံၤဘၣ်ဒုဒီး လၢအဝဲသးမၤနၤတၢ်န့ၣ်ဒုဒီး နကဘၣ်မၤတၢ်လီၤ. နမၤမ့ၢ်တဝံၤဒု အဝဲကမၤသံနၤနီၤ. ဒီးဖဲလီၤဒုဒီး အဝဲဒုးတၢ်ဖိၣ်ဃဲဒီး တၢ်ဖံးတၢ်မၤဃၣ်ဃၢၤဒုးဘၣ်ဒီးတအိၣ်ယံၤဘၣ်. ဒီးဖဲန့ၣ်ဆၢကတီၢ်လီၤဒုဒီး အဝဲဆိကမိၣ်အါ တၢ်ဒုးမ့ၢ်လဲၤမၤတၢ်လၢ ကစီၤပၤနိၣ်ထီပြးသးဒ်ကဲအီၤဒီး ကန့ၢ်သနာ်က့ဒီးကဂုာ်ကျဲးစၢးဝဲယံၤလီၤနီၤ. ဒီးဖဲန့ၣ်ဆၢကတီၢ်လီၤဒုဒီး အတၢ်န့ၣ်ဒုး စီၤပၤပျဲၢ်သ့ၣ်တဖၣ်န့ၣ်ဒုး သ့ၣ်အီၤမုၢ်နံၤမုၢ်သီလီၤဒုဒီး မၤတသီလီၤဒုး ပှၤဖိၣ်ဃဲဒုဒီး အဝဲဒုး လဲၤမၤဝဲဒၣ်လၢ စီၤပၤနိၣ်ထီပြးသးန့ၣ်နီၤ. လဲၤလီၤဒုးဖဲအဝဲလဲၤဆၢကတီၢ်န့ၣ်ဒုဒီး အဝဲဒုး အမါဒုဒီး အိၣ်ဝဲဒၣ်လၢဟံၣ်လၢဃီဖီအီၣ်တ့ၤအီၣ်ဘုၣ်လီၤ ထီၣ်ဘုၣ်လီၤဆီန့ၣ်သုနီၤ. ဒီးဖဲလီၤဒုဒီး မ့မ့ၢ်လၢ စီၤပၤခ့ပှၤပျဲၢ်ဘီၣ်သ့ၣ်တဖၣ်တခီဒီး အတၢ်ထံၣ်ဒီးယံၤလီၤနီၤ. အတၢ်ထံၣ်လီၤတၢ်တဲအီၤဖိၣ်ဃဲ ဒီးနဟဲမၤတၢ်ဒီး နတဟဲကိးနမါအီၤနီၤ. ဒီးဖဲလီၤဒုဒီး အဝဲတဲဝဲဒၣ်န့ၣ် အတဲဒၣ် ဒီးသးဟဲမၤတၢ်တဲဝဲ, သးဟဲကိးသးမါမၤမနုၤလဲၣ်နီၤ. သးမါဝဲဒၣ်ဒီးအနီၢ်ပိာ်မုၣ်ဒီး ကဘၣ်အိၣ်လၢဟံၣ်ဘုၣ်ထီၣ်ဖီၣ်ဆီဖီ တ့ၤအီၤလီၤမးနီၤ. အဃိန့ၣ်ဒီး သးတဟဲကိးသးမါဘၣ်နီၤ. ဒီးဖဲလီၤဒုဒီး တုၤမ့ၢ်လၢအဝဲလဲၤတုၤဝဲနုၢ်ထီၣ်ပြးသးပူၤလီၤဒုး ပှၤကစီၤပၤသနာ်က့ဒီးတၢ် ကူၣ်သံဝဲဒၣ်ဖိၣ်ဃဲဒီး ကူၣ်သံဝဲဒၣ်ဖိၣ်ဃဲတဘျီဒီး ဖဲလီၤဒုဒီး အဝဲတဲဝဲဒၣ်န့ၣ်နီၤ. ဖိၣ်ဃဲလဲၤတုၤဒီး တဲဒၣ်ဖိၣ်ဃဲဧၢ တဲဝဲ, အံၤဒုးတဲ သးကတဲနၤလီၤတဲဝဲ, တၢ်ဖံးတၢ်မၤလၢဟံၣ်လီၢ်ခံန့ၣ်တဲဝဲ, ဒီးနကမၤတနံၤဃီလၢအဝံၤလီၤတဲ, မ့ၢ်တဝံၤဘၣ်ဒီးတဲ သးကမၤသံက့ၤနၤလီၤနီၤ. ပှၤဖဲလီၤဒုဒီး အဝဲမၢလီၤဝဲဒၣ်န့ၣ် တၢ်ဖံးတၢ်မၤလၢန့ၣ်ဟီဒီး မၤကစဲးမၤကဆီတၢ်မၤတၢ်ဒီး အကလုာ်ကလုာ်လီၤ တၢ်တဲအဖိန့ၣ်ဒုး ဒီးတကးဒံးဘၣ်န့ၣ်ဒုး တၢ်ဖံးတၢ်မၤသ့ၣ်တဖၣ်န့ၣ်ဒုး တမ့ၢ်ပှၤတဂၤမၤဘၣ်နီၤ, မ့ၢ်ဝဲဒၣ်ပှၤခံဂၤသၢဂၤမၤဝဲညါနီၤ. ပှၤဖိၣ်ဃဲတခီဒီး တုၤမ့ၢ်ကစီၤပၤဟ့ၣ်လီၤတၢ်ကလုၢ်ဒံးလီၤဒုဒီး အဝဲပျံၤဝဲဒၣ်က့နီၤ. ပျံၤတၢ်လီၤဒုဒီး ကစၢ်ကုၢ်မၤဝဲဒၣ်န့ၣ်, ကစၢ်ကုၢ်မၤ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 လီၤဒုး ပှၤ တၢ်ဘှံးသးသ့ၣ်အိၣ်ဘှံးချုးဘၣ်ဆ့နၤဧၢ, ပှၤကသးဟုကသးဟဲပှၢ်မၤတပှၢ်တၢၢ်ကိးမး ပှၢ်တၢ်ဘှံးသးက့နၤလၢကျီန့ၣ်, ဒီးဖဲလီၤဒုဒီး သနာ်က့န့ၣ်ဒုဒီး တၢ်ကဘၣ်မၤတနံၤဃီလၢအဝံၤဒီးနၤ, ဒီးဖဲန့ၣ်ဆၢကတီၢ်န့ၣ်ဒုဒီး အတၢ်န့ၣ်ဒုတုၤလၢမုၢ်ဘၣ်လီၤဒုဒီး အတၢ်န့ၣ်ဝံၤက့လီၤနၤ. တုၤမ့ၢ်လၢအဝဲတၢ်ဝံၤဒီးတဘျီဒီး ပှၢ်ဖဲလီၤဒုဒီး အဝဲ ဝံၤထီၣ်က့ၤအထၢၣ်အိၣ်န့ၣ်, ဝံၤထီၣ်က့ၤအထၢၣ်လီၤဒုဒီး အဝဲဟဲက့ၤဝဲဒၣ်လၢအဟံၣ်န့ၣ်နီၤ. တုၤမ့ၢ်လၢအဝဲဟဲက့ၤဝဲဒၣ်လၢအဟံၣ်ဘျီဒီး ဟဲက့ၤဝဲဒၣ်တုၤလီၤဒုဒီး မ့မ့ၢ်လၢအမါတခီဒုဒီး ဘုးလီၤပာ်မ့ၢ်ဘုးလီၤပာ်ထံန့ၣ်သုနီၤ, အဝဲဟဲက့ၤဒီးဒၣ်အဝဲလဲၤဖံးလဲၤမၤဟဲက့ၤဒီး ဘုးလီၤပာ်မ့ၢ်ဘုးလီၤပာ်ထံလီၤဒီး ဖဲလီၤဒုဒီး မၢဝဲဒၣ်အဝၤအီၣ်လုၢ်ထံအီၣ်လုၢ်နိလီၤဒီး အီၣ်မ့ၤအီထံ မ့ၢ်အိၣ်ဘှံးမ့ၢ်အိၣ်သါန့ၣ်သုနီၤ. ဒီးဖဲန့ၣ်ဆၢကတီၢ်န့ၣ်ဒုဒီး ဖဲဝဲအီၣ်လုၢ်ထံအီၣ်လုၢ်နိဝံၤ အဝဲအီၣ်ဝဲမ့ၤဆၢကတီၢ်လီၤဒုဒီး အဝဲတဲဝဲဒၣ်အမါအံၤလီၤနၤ, ပှၤတဲဒၣ်မုၢ်ဘၢဧၢတဲဝဲ တၢ်လဲၤမၤတၢ်လၢကစီၤပၤနိၣ်ထီပြးသးအိၣ်ဒီး သးလီၤဘှံးလီၤတီၤဒိၣ်မးတဲ. ဒီးဖဲလီၤဒုဒီး အဝဲတဲပၠးန့ၢ်ဝဲဒၣ်အမါန့ၣ်သုနီၤ, ဘၣ်မနုၤအဃိလဲၣ်န့ၣ် တၢ်တဲအပိၢ်န့ၣ်ဒီး ခီဒုဒီးဘၣ်ဒီးတၢ်မၤစၢၤအီၤက့နီၤ. တၢ်မ့ၢ်တမၤစၢၤဘၣ်ဒုဒီး ပှၤသၢဂၤမၤတၢ်အလီၢ်ဒီး ပှၤပျဲမၤအီၤတဂၤဒုးဘၣ်ဒီးမၤဝဲတဝံၤဘၣ်နီၤ. ဒီးအဝဲန့ၣ်ဒုဒီး မၤဝဲဒၣ်တနံၤဃီလၢအဝံၤဒုးဘၣ်ဒီး အမါဟီဒုဒီး တၢ်တဲဒၣ်ပိၢ်န့ၣ်ဒုဒီး အမါန့ၣ် မ့ၢ်ပှၤသူပှၤပိာ်အဃိန့ၣ်ဒုဒီး အဝဲဒုး ကလဲၤမၤစၢၤအဝၤလၢပှၤတထံၣ်ဘၣ်တသ့ၣ်ညါယဘၣ်နီၤ. ဒီးဖဲလီၤဒုဒီး အမါတခီဒီးအတၢ်တဲအီၤယလီၤနၤ, အတၢ်တဲအီၤ ဖုဘီတဲ တၢ်ဖံးတၢ်မၤယါလီၤတဲ, တလိၣ်သူၣ်ဆံးသးဆံးဘၣ်တဲဝဲ, တလိၣ်သူၣ်ကိၢ်သးဂီၤဘၣ်နီၤ. ဒီးဖဲလီၤဒုဒီး ဒီးမါဝၤခံဂၤန့ၣ်ဒုး အီၣ်တဲအီၣ်တဲလီၤဒုး အီၣ်ဝံၤယလီၤနၤ. အီၣ်ဝံၤတဘျီဒီး ဖဲလီၤဒုဒီး သ့ၣ်ဒီမိၢ်ဝၤခံဂၤန့ၣ်ဒုး ဆၢကတီၢ်ဘၣ်လၢမံလီၤဒုး မံဒီးအဝဲန့ၣ် မံဒီးတဘျီဒုး ပှၢ်ဂီၤခီလီၤဒုဒီး တၢ်ကစီၤပၤမၢလီၤဃာ်ဒီး စီၤပၤမၢလီၤဃာ်လီၤဒုဒီး ဖဲလီၤဒုဒီး တုၤမ့ၢ်မုၢ်ဝါလီၤဒုဒီး အဝဲဒုး ဘိၣ်ထီၣ်ဒီးမ့ၤဘိၣ်ထီၣ်ဒီးထံလီၤဒုးလဲၤဒီးလံနီၤ. လဲၤဒီးတဘျီဒုဒီး ဖဲလီၤဒုဒီး ပှၢ်ကစီၤပၤဒုးသ့ၣ်ညါတၢ်လီၤနၤ. ကစီၤပၤဟ့ၣ်လီၤတၢ်ကလုၢ်ရၤတုၢ်ယလီၤနၤ. စီၤပၤတဲအီၤဖိၣ်ဃဲ အံၤဒုးတၢ်တနံၤညါဒုဒီး နကဘၣ်လဲၤမၤဝဲဒၣ်ခီပျီနီၤ. နကဘၣ်လဲၤမၤဝဲဒၣ်ခီပျီန့ၣ် တၢ်မၤသ့ၣ်တဖၣ်ဒုဒီး နကဘၣ်မၤတုၤလၢတနံၤဃီဝံၤလီၤ. နမၤမ့ၢ်တဝံၤဘၣ်န့ၣ်ဒုး ကမၤသံနၤနီၤ. ပှၢ်ဖဲလီၤဒုဒီး တၢ်ခီပျီတၢ်ဖံးတၢ်မၤန့ၣ်သ့ၣ်ညါတၢ်လီၤနၤ. ဒီးစီၤပၤတဂၤသ့ၣ် စီၤပၤသူၣ်က့ၣ်သးက့ၣ် သူၣ်က့ၣ်သးက့ၣ်ဝဲသ့ၣ်နီၤ. ဘၣ်မနုၤအဃိလဲၣ် တၢ်လီၢ်ကီဝဲမၤဒီး ဒီးဖဲလီၤဒုဒီး တုၤမ့ၢ်လၢစီၤပၤဟ့ၣ်လီၤတၢ်ကလုၢ်ဝံၤလီၤဒုး ဖိၣ်ဃဲဒုးစးထီၣ်ဖံးမၤလီၤလံ လၢပှၤခီပျီန့ၣ် ပှၢ်မၤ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  ပှၤခိးပျီတဘ့ၣ် တမ့ၢ်ခိးပျီအံၣ်အံၣ်ဖိဒီး ခိးပျီဖးလဲၢ်ကံနီၤ. ပှၤဖဲလီၤဒုဒီး မ့မ့ၢ်စီၤပၤတၢ်သးကညီၤအိၣ်လိာ်ယၤ တၢ်လီၤကဝီၤမးဒီး မ့မ့ၢ်ဖိၣ်ဃဲတခီဒုမၤမးန့ၣ် ကတၢ်ဟုကတၢ်ဟဲးန့ၣ်နီၤ. လၢတၢ်ကိၢ်လီၤန့ၣ် ပှၤဖဲလီၤဒုကစၢ်မၤမၤမၤလီၤဒီး အတၢ်န့ၣ်တုၤဒီးလၢမုၢ်ဘၣ်ဒီးဆၢကတီၢ်လီၤဒု အတၢ်န့ၣ်ဝံၤဒီးယလီၤနၤ. တုၤမ့ၢ်လၢဝံၤဒီးတဘျီဒု ဝံၤထီၣ်ဒီးထၢလီၤဒု က့ၤဒီးဝဲဒၣ်လၢဟံၣ်လံနၤ. ပှၤမ့မ့ၢ်စီၤပၤတခီဒုကွၢ်ဝ့ၢ် ဒီးဖိၣ်ဃဲတဂၤဒီး ယမၢအီၤတခါခါမၤဝဲဝံၤ, ယမၢအီၤခံခါခါမၤဝဲဝံၤ, ဒီးယကလဲၣ်, ဒီးဖိၣ်ဃဲဒီးအခိၣ်နူာ်ဂ့ၤဒၣ်လံ, ဒီးမနုၤဒုမၤစၢၤအီၤလဲၣ်နၤ. တၢ်အံၤတမ့ၢ်ပှၤတဂၤတၢ်မၤဒီး ပှၤခံဂၤသၢဂၤတၢ်မၤဒီး ဖိၣ်ဃဲမၤမၤတဂၤဝဲ ဝံၤမၤဃဲၤဃဲနၤ. ပှၤဖဲလီၤဒုဒီး အဝဲဆိကမိၣ် အဖိၣ်ဃဲဒုဘၣ်သ့ၣ်ဒု တၢ်ကမၤစၢၤအီၤတမံၤမံၤနီၤ. ဒီးဖဲလီၤဒု အဝဲဆိကမိၣ်ဝဲဒၣ်ဒ်န့ၣ်လီၤနၤ. ဆိကမိၣ်ဝဲဒ်န့ၣ်လီၤ မ့မ့ၢ်ဖိၣ်ဃဲအီၤဒု မၤဝဲဝံၤလီၤဒုဒီး အဝဲက့ၤဝဲဒၣ်လၢအဟံၣ်အဃီန့ၣ်သုနီၤ. က့ၤဝဲဒၣ်လၢအဟံၣ်အဃီလီၤဒုဒီး က့ၤတုၤလီၤဒုဒီး အမါသနာ်က့ခိးလီၤဘၣ်အခိၣ်လၢ တၢ်အီၣ်တၢ်အီတကကနၤနၤယလီၤနၤ. ဒီးဖဲလီၤဒ်ညီနုၢ်အသိးလီၤဒုဒီး အတၢ်န့ၣ်ဒု က့ၤတုၤဒီးအီၣ်မ့ၤအီထံ အီၣ်လုၢ်ထံအီၣ်လုၢ်နိဝံၤလီၤ ဆၢကတီၢ်ဘၣ်ဒီးလၢအမံလီၤလီၤနၤ. ဘၣ်ဒီးလၢအမံလီၤဒု ပှၢ်ဖဲလီၤဒုဒီး မ့မ့ၢ်စီၤပၤတခီဒု အဝဲဒုတဲဝဲဒၣ်ခ့ပှၤပျဲၢ်ဘီၣ်လံနၤဧၢ, ကိးဖှိၣ်ဒီးဝဲဒၣ်, တဲဒၣ်ခ့ပှၤပျဲၢ်ဘီၣ်ဖိသ့ၣ်ဧၢ တဲဝဲ, ဒီးသုမၢသးလၢ ဘၣ်မၢဖိၣ်ဃဲယဲဒီးတဲ, ဒီးဖိၣ်ဃဲတဂၤဒီး သးမၢအီၤယဲဒီး မၤဝဲတခါခါဒီးဝံၤ, မၤခံခါခါဒီးဝံၤတဲဝဲ, ဒီးသုတၢ်ဒုကမၣ်ဒီးလံဧါသုနၤ. ပှၢ်ဖဲလီၤဒုဒီး မ့မ့ၢ်အခ့ပှၤပျဲၢ်ဘီၣ်သ့ၣ်တဖၣ်န့ၣ်ဒုဒီး အတၢ်တဲဒီးယလံနၤ, အတၢ်တဲအါ စီၤပၤဧၢ, နတလိၣ်သူၣ်ကိၢ်သးဂီၤဘၣ်, သနာ်က့တၢ်မၤလၢ ပှၤမၤတန့ၢ်ဘၣ်န့ၣ်ဒု မ့ၢ်အိၣ်တခီဒုဒီး နနာ်လီၤဝဲဒၣ်ဖိၣ်ဃဲဧါနီၤ. ပှၢ်ဖဲလီၤဒုဒီး မ့မ့ၢ်စီၤပၤတခီဒု အဝဲဆိကမိၣ်ထီၣ်ဒီးဝဲလံ. အံၤဒုဒီး တၢ်ဖံးတၢ်မၤဒု ပှၤမၤတသ့ဘၣ် ပှၤမၤတကဲဘၣ်, ဒီးတနံၤဃီဒီးပှၤမၤတန့ၢ်ဘၣ်န့ၣ်ဒု မ့ၢ်တၢ်မၤမနုၤလဲၣ်နီၤ. တဘျီဒုဒီး အဝဲဒုအိၣ်န့ၣ် ဆိကမိၣ်ဝဲဒၣ်လၢကကူၣ်သံဝဲဒၣ်ဖိၣ်ဃဲလီၤ. ဒီးမ့မ့ၢ်လၢဖိၣ်ဃဲတခီဒု အဝဲဒု အိၣ်ဝဲဒၣ်လီၤအမါဒု မုာ်မုာ်ခုၣ်ခုၣ်ယါနီၤ. ဒီးအတၢ်န့ၣ်ဒု စီၤပၤတခီဒုဒီး အဝဲဒၣ်လိၣ်ဘၣ်ဝဲပှၤမါဒိၣ်ဝဲဒၣ်, လိၣ်ဘၣ်ဝဲဒၣ်ပှၤမါဒိၣ်တဘျီဒု ဖဲလီၤဒုဒီး အဝဲန့ၣ်အိၣ်လၢဆိကမိၣ်လၢကမၤသံဝဲဒၣ်ဖိၣ်ဃဲလီၤနၤ. ဒီးဖဲလီၤဒုဒီး ပှၤမ့မ့ၢ်လၢအခ့ပှၤပျဲၢ်ဘီၣ်သ့ၣ်တဖၣ်ဒီး အတၢ်ဟ့ၣ်ကူၣ်အီၤညီနုၢ်ဒီး အတၢ်ဟ့ၣ်ကူၣ်အီၤထီဘိယလီၤနၤ. ဒီးတၢ်တဘျီန့ၣ်ဒု ပှၤဆိကမိၣ်ဝဲဒၣ်တၢ်တဘျီဒု ဖိၣ်ဃဲမ့ၢ်ဟဲဒု ကဘၣ်တဲဖိၣ်ဃဲလီၤ. နဘၣ်မနုၤအဃိလဲၣ် ကမၢဖိၣ်ဃဲမၤဝဲဒၣ် ဟံၣ်ခီၣ်ထံးဟံၣ်ပူၤသ့ၣ်တဖၣ်တၢ်ဖံးတၢ်မၤန့ၣ်သုနီၤ, မၤဝဲတဂၤလီၤ. မၤဝဲမ့ၢ်ဝံၤလီၤဒု မၤတနံၤလီၤဒု ကမၢဖိၣ်ဃဲတ့ထီၣ်ဝဲဒၣ်လၢ အနူၢ်ထီပြးသးမဲာ်ညါန့ၣ် ကဲဒၣ်ဒ်သိးတၢ်ဘါတရီတဖျၢၣ်မးနီၤ. ဒီးဖဲလီၤဒုဒီး အဝဲဆိကမိၣ်ဃာ်ဝဲဃဲယလီၤနၤ. ဘၣ်မနုၤအဃိလဲၣ် တၢ်လၢပှၤတ့အီၣ်တၢ်ဘူၣ်တၢ်ဘါဖၠါမ့ၢ်ဂ့ၤ တရီမ့ၢ်ဂ့ၤန့ၣ်သုနီၤ, ပှၤတ့အီၣ်တနံၤဃီဒီး ပှၤတ့အီၣ်တကဲအီၣ်နီတဂၤဂၤဘၣ်. သနာ်က့ကမၢဆိဖိၣ်ဃဲတထံၣ်ယနၤ. ဒီးဖဲလီၤဒုဒီး တုၤမ့ၢ်လၢမၤလီၤတဂီၤလီၤဒု ဖိၣ်ဃဲဒု ဒ်ညီနုၢ်အသိးဒီး အဝဲဟဲဒီးက့လီၤနၤ. ဟဲလီၤဒုဒီး ဟဲတုၤလီၤဒု စီၤပၤဒုန့ၢ်လီၤဝဲဒီးတၢ်ဖံးတၢ်မၤလံနီၤ. စီၤပၤန့ၢ်အီၤတၢ်ဖံးတၢ်မၤလီၤ စီၤပၤတဲအီၤလံတဘျီန့ၣ်, စီၤပၤတဲအီၤ အံၤဒုဖိၣ်ဃဲဧၢ, ခဲမုၢ်ဆ့ၣ်ဒု နဟဲမ့ၢ်ဂီၤတက့ၢ်နီၤ. ဘၣ်မနုၤအဃိလဲၣ်န့ၣ်, ခဲမုၢ်ဆ့ၣ်န့ၣ်ဒုဒီး သးကမၢနတ့ထီၣ်ဝဲဒၣ် တရီတဖျၢၣ်နီၤ, အိၣ်ဝဲတီတီဖဲသးနူၢ်ထီပြးသးမဲာ်ညါလီၤ. ဒီးနကဘၣ်တ့ဝဲဒၣ်တနံၤဃီလၢဝံၤလီၤ. မ့ၢ်တဝံၤဘၣ်န့ၣ်ဒု အဝဲန့ၣ်ဒု နသံလံတဲဝဲ, သးကမၤသံနၤလီၤ. အပှၢ်ဖဲလီၤဒုဒီး ဖိၣ်ဃဲဒုတၢ်တနံၤန့ၣ်ဒုဒီး အဝဲမၤဝဲဒၣ် မၤကစဲမၤကစီဝဲဒၣ်ဟံၣ်ခီၣ်ထံးဟံၣ်ပူၤသ့ၣ်တဖၣ်န့ၣ်သုနီၤ, မၤဝဲဒၣ်မၤတပှၢ်ပှၢ်နၤ, မၤသနာ်က့န့ၣ်ဒု အဝဲဆိကမိၣ်ဝဲဒၣ်လၢ ခဲမုၢ်ဆ့ၣ်အဂီၢ်ယလီၤနၤဧၢ. ပှၢ်ဆိကမိၣ်ဒၣ်အံၤဒု ခဲမုၢ်ဆ့ၣ်ဒု မ့ၢ်ကဘၣ်မၤဒ်လဲၣ်နီၤ. ဘၣ်မနုၤအဃိလဲၣ် တၢ်လၢတၢ်ဘူၣ်တၢ်ဘါတၢ်လီၢ်ဒု ပှၤတ့တနံၤဃီဒု တဝံၤဘၣ်. အဃိန့ၣ်ဒုဒီး စီၤပၤတဂၤဒု မ့ၢ်ယတ့တနံၤဃီဒု ယတ့ကဝံၤဒ်လဲၣ်နီၤ. ပှၢ်ဖဲလီၤဒုဒီး အဝဲဆိကမိၣ်ဝဲဒၣ်န့ၣ် မၤတၢ်တခီခီ ဆိကမိၣ်တၢ်တခီခီ တၢ်တနံၤန့ၣ်ဒု ဖိၣ်ဃဲအီၣ်မ့ၤလၢဂ့ၤမးတစဲးဖိလီၤ. ဘၣ်မနုၤအဃိလဲၣ် အဝဲသးဘၣ်ဖှီၣ်ယဲနီၤ ခဲမုၢ်ဆ့ၣ်အဂီၢ်န့ၣ်. ပှၢ်ဖဲလီၤဒုဒီး အတၢ်န့ၣ်ဒု မၤဝဲဒၣ်မၤမၤမၤလီၤဒု အတၢ်တဟါန့ၣ်ဒုဝံၤလီၤလံနၤ. ဝံၤလီၤဒုဒီး ဖဲလီၤဒုဒီး အဝဲက့ၤဝဲဒၣ်လၢအဟံၣ်န့ၣ် က့ၤဝဲဒၣ်လၢအဟံၣ်လီၤဒုဒီး ဖဲလီၤဒုဒီး အဝဲတဲဒၣ်အမါန့ၣ်, တဲဒၣ်မုၢ်ဘှၢ်ဧၢ တဲဝဲ, အံၤဒုးခဲမုၢ်ဆ့ၣ်ဒုတဲ, စီၤပၤတဂၤဒုး မ့ၢ်ဝဲယတ့ထီၣ်န့ၢ်ဝဲဒၣ် အတၢ်ဘူၣ်တၢ်ဘါအတၢ်လီၢ်တခါနီၤ, တီတီဝဲဖဲ အနူၢ်ထီၣ်ပြးသးမဲာ်ညါနီၤ, သနာ်က့ယတဲတနံၤဃီဒုးမ့ၢ်တဝံၤဘၣ်ဒီး ကမၤသံယၤလီၤ. အဃိန့ၣ်ဒုး ယကဘၣ်မၤဒ်လဲၣ်နီၤ. ဒီးတၢ်ဘူၣ်တၢ်ဘါတၢ်လီၢ်ဒုး တဲတနံၤဃီဒုးဘၣ်သ့ၣ်သ့ၣ်ဒုးတဝံၤဘၣ်နီၤ. အဃိန့ၣ်ဒုးဒီး စီၤပၤဒုးကမၤသံယၤလီၤ. ပှၢ်ဖဲလီၤဒုးဒီးအမါအီၤဒုး တဲဝဲဒၣ်အဝၤန့ၣ်, တဲဒၣ်ဖုဘှၢ်ဧၢ တဲဝဲ, တလိၣ်သူၣ်ကိၢ်သးဂီၤဘၣ် တဲဝဲ, ဆၢကတီၢ်ဘၣ်လၢအဝံၤန့ၣ် အဝံၤလီၤ တဲဝဲ, နတလိၣ်သူၣ်ဘၣ်ဖှီၣ်သးဘၣ်ဖှီၣ်တဂ့ၤနၤ. ပှၢ်ဖဲလီၤဒုးဒီး မ့ၢ်အဝၤတခီဒုးသူၣ်ဘၣ်ဖှီၣ်သးဘၣ်ဖှီၣ်ဝဲယါနၤ, ဘၣ်မနုၤအဃိလဲၣ်န့ၣ် တၢ်အဝဲဆိကမိၣ်ထီၣ်ဝဲဃဲဃဲဒီး တ့ဝဲတဝံၤဘၣ်နီၤ. ဒီးဖဲလီၤဒုးဒီး အဝဲဒုး တၢ်တနၤန့ၣ်ဒုးဒီး အဝဲမံဝဲတန့ၢ်ယဘၣ်. ပှၢ် အမါဒုးတဲမုာ်ဝဲသးန့ၣ်သုနီၤ. အမါတဲဖုဘှၢ်ဧၢ, တလိၣ်သူၣ်ဆိကမိၣ်သးဆိကမိၣ်တၢ်နီတမံၤမံၤတဂ့ၤ. ဒီးအံၤဒုးမံဒီးမံမုာ်မုာ်တခီ, မံမုာ်မုာ်အခဲမုၢ်ဆ့ၣ်ဒီး လဲၤမၤလီၤတၢ်လၢစီၤပၤနူၢ်ထီၣ်ပြးသးယါနီၤ. ပှၢ်ဖဲလီၤဒုးဒီး အမါဒုးတဲသနာ်က့န့ၣ်ဒီး အဝဲဆိကမိၣ်ဝဲဒၣ်ခဲမုၢ်ဆ့ၣ်အဂီၢ်ဒုးမၤဝဲတကဲထီၣ်ဘၣ်နၤ. တဘျီဒုးဒီး ဖဲလီၤဒုးဒီး အတၢ်န့ၣ်တုၤလၢမုၢ်ဝါလီၤဒုး ပှၢ် လဲၤအီၤဒီးလဲၤတဘူးဒိၣ်ဒိၣ်, လဲၤတဘူးဘၣ်ဒီး အဝဲဒုးစီၤပၤကဟဲမၤသံနၤ. တဘျီန့ၣ်ဒီး ဖဲလီၤဒုး အမါဒုးဂဲၤထၢၣ်ဘိၣ်အီၤန့ၣ် အမ့ၢ်ထံကကနးနးလီၤ. ဂဲၤထၢၣ်ဘိၣ်အီၤန့ၣ် အမ့ၢ်ထံဝံၤတဘျီဒုး ဖဲလီၤဒုးဒီး အဝဲတဲဝဲဒၣ်အဝၤန့ၣ်နီၤ, တဲဒၣ်ဖုဘှၢ်ဧၢ တဲဝဲ, လဲၤတခီတဲဝဲ, တလိၣ်ဆိကမိၣ်တၢ်နီတမံၤမံၤတဂ့ၤတဲဝဲ, ဆၢကတီၢ်ဘၣ်လၢအဝံၤန့ၣ်ဝံၤလီၤနီၤ. ဒီးဖဲလီၤဒုးဒီး အမါတဲတဲလီၤဒုး အဝဲဝံထီၣ်ဒီးဝဲဒၣ်မ့ၢ်ဘိၣ်ဖိန့ၣ်နီၤ, ဝံထီၣ်ဒီးဝဲဒၣ်မ့ၢ်ဘိၣ်ဖိလီၤဒုးဒီး အဝဲလဲၤဒီးဝဲလံနၤဧၢ, လဲၤဒီးဝဲဒၣ်ကျဲကျဲ ကျဲကျဲန့ၣ်, ပှၤလဲၤတုၤလီၤဒုးဒီး ဖဲလီၤဒုးဒီး ပှၤဟ့ၣ်ဒုးလီၤဝဲဒၣ်လၢဃဲၤဒီးကွၢ်ဒီး နၤဒုးမနုၤလဲၣ်န့ၣ်သုနီၤ. ပှၢ်တဘျီန့ၣ်ဒီး ဖဲလီၤဒုး ဖိၣ်ဃဲန့ၣ် စးထီၣ်တ့ထီၣ်ဝဲဒၣ်လံ. စးထီၣ်တ့ထီၣ်ဝဲဒၣ်န့ၣ် ဒိထီၣ်ဒၣ်ညါတကျိၤကျိၤတကျါကျါန့ၣ် တၢ်သီၣ်တၢ်သီၣ်တပှၢ်ယလီၤနၤ. ပှၢ်ဖဲလီၤဒုးဒီး အဝဲတ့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 လီၤဒုး အတၢ်န့ၣ်ဒုး တၢ်တၢ်တ့က့ၤအီၤယဲ တၢ်တဲအဖိနီၤဒုး အတၢ်န့ၣ်တ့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 လီၤဒုးဒီး ဖဲလီၤဒုးဒီး အတၢ်န့ၣ်တုၤဒီးလၢမုၢ်ဘၣ်ဒီးဆၢကတီၢ်လီၤဒုး ပှၢ် အတၢ်ဘူၣ်တၢ်ဘါတၢ်လီၢ်တခါန့ၣ်ဒုးဒီး ကဲထီၣ်ဒီးနီၤ. ကဲထီၣ်ဒီးတဘျီဒုး ပှၢ် မ့မ့ၢ်စီၤပၤတခီဒုး ဝ့ၢ်ကွၢ်ဒၣ် ဖိၣ်ဃဲတ့ထီၣ်န့ၣ်အီၤ တၢ်ဘူၣ်တၢ်ဘါလီၢ်တခါဒုးကဲထီၣ်မုၢ်နီၤ. ဒီးဖဲလီၤဒုးဒီး တၢ်ဖိၣ်ဃဲအီၤတ့ထီၣ်ဝံၤလီၤဒီး ဖိၣ်ဃဲက့ၤလီၤနၤ. ပှၢ် စီၤပၤကျ့ၣ်လီၤထံ စီၤပၤသးလၢာ် စီၤပၤဒဲလီၤခိၣ်ဖးယါန့ၣ် စီၤပၤကီထီၣ် ဖိၣ်ဃဲတဂၤဒီး မ့ၢ်ဖိၣ်ဃဲသူဖိၣ်ဃဲပိာ်တခီနၤ. ဒီးယမၢအီၤတခါခါဒီးမၤဝဲန့ၣ်, ယမၢအီၤတခါခါမၤဝဲန့ၣ်, အံၤဒုးဖိၣ်ဃဲတဂၤဒီး ယမၤသံအီၤန့ၣ်တဲတဂ့ၤ, ယယံာ်ဒုးကမၤသံဘၣ်ဖုယါနၤ. ဖိၣ်ဃဲတဂၤဒီး ဖိၣ်ဃဲပိာ်နၤ, ပှၢ်အဝဲဆိကမိၣ်ဝဲပျံၤထီၣ်ဖိၣ်ဃဲကဲကဲလံနၤဧၢ. ဒီးဖဲလီၤဒုးဒီး တၢ်တနံၤန့ၣ်ဘျီဒုးဒီး အဝဲကိးဖှိၣ်ဒီးအခ့အပှၤလံနၤဧၢ. ကိးဖှိၣ်ဒီးအခ့အပှၤတဘျီဒုး ဖဲလီၤဒုးဒီး အခ့အပှၤသနာ်က့န့ၣ်ဒုးဒီး အတၢ်အိၣ်ဖှိၣ်လီၤလံ. အိၣ်ဖှိၣ်လီၤဒုး ဖဲလီၤဒုး အဝဲတဲဒီးဝဲလံနီၤ. တဲဒၣ်အါ တဲဒၣ်အခ့အပှၤပျဲၢ်ဘီၣ်ဖိသ့ၣ်ဧၢတဲဝဲ, ဒီးဖိၣ်ဃဲတဂၤဒုးတမ့ၢ်လီၤဘၣ်တဲဝဲ, ကဘၣ်မ့ၢ်ဖိၣ်ဃဲသူဖိၣ်ဃဲပိာ်လီၤတဲ. ယမၢတခါခါဒီးမၤဝဲကဲထီၣ်, ယမၢတခါခါဒီးမၤဝဲကဲထီၣ်တဲဝဲ, အဝဲဒုးယကမၤသံအီၤန့ၣ် ဆိကမိၣ်လီၤဘၣ်တဲဝဲ. ဘၣ်သ့ၣ်သ့ၣ်လၢဖိၣ်ဃဲကက့ၤမၤသံက့ၤယၤတဲ တၢ်သးပျံၤထီၣ်လံနီၤ. ပှၢ်ဖဲလီၤဒုးဒီး အခ့အပှၤပျဲၢ်ဘီၣ်သ့ၣ်တဖၣ်န့ၣ်ဒုးဒီး အတၢ်တဲအီၤယလံနၤ, အတၢ်တဲအီၤ စီၤပၤဧၢ, နတလိၣ်ဆိကမိၣ်ဒ်န့ၣ်ဘၣ်. ဒီးဖိၣ်ဃဲတၢ်လၢအမၤဝဲတန့ၢ်ဘၣ်န့ၣ်ဒုး ကဘၣ်အိၣ်ဒံးဝဲတခါခါအံၤနီၤ. ဒီးဖဲလီၤဒုးဒီး အဝဲဒုး တဲဝဲဒၣ်ဒ်န့ၣ်ဝံၤလီၤဒုးဒီး စီၤပၤသနာ်က့ဆိကမိၣ်ဝဲ တၢ်လၢဖိၣ်ဃဲမၤတန့ၢ်ဘၣ်ဒီး ကအိၣ်ဒံးမနုၤဒုးလဲၣ်နီၤ. ဒီးဖဲလီၤဒုးဒီး အဝဲဆ့ၣ်နီၤဆိကမိၣ်ဆိကမိၣ်ဆိကမိၣ်လီၤဒုး အါ တၢ်ဒုးကဘၣ်မၢဖိၣ်ဃဲဒုးမၤထီၣ်န့ၢ်ယၤကဘီတဘ့ၣ်လီၤနီၤ. ဒီးကဘီတဘ့ၣ်ဒုးမၤဝဲမ့ၢ်တကဲထီၣ်ဒံးဘၣ်ဒီး အဝဲဒုး ယကမၤသံဒီးလီၤနီၤ. တဘျီဒီးတၢ်တဂီၤန့ၣ်ဒုးဒီး ဖိၣ်ဃဲအီၤဒုးလဲၤလီၤလံနီၤ. ဖိၣ်ဃဲလဲၤလီၤဒုးဒီး ဖဲလီၤဒုးဒီး ဖိၣ်ဃဲလဲၤဝဲဒၣ်လၢကစီၤပၤခီၣ်ထံးန့ၣ်, လဲၤကစီၤပၤခီၣ်ထံးတဘျီဒီး ဖဲလီၤဒုးကစီၤပၤအီၤဒုးအဝဲ တဲဝဲဒၣ်ဖိၣ်ဃဲန့ၣ်နီၤ, တဲဒၣ်ဖိၣ်ဃဲဧၢတဲဝဲ, တၢ်တနံၤညါဒုး နကဘၣ်မၤန့ၢ်သးကဘီတဘ့ၣ်မးတဲဝဲ. ဒီးဖဲလီၤဒုးဒီး အဝဲတဲဝဲဒၣ်ဒ်န့ၣ်လီၤနီၤ. ပှၢ်ဖဲလီၤဒုးဒီး အဝဲဆိကမိၣ်အါ, တၢ်မၤလၢကဘီညါဒုး ပမၤန့ၢ်ဝဲလဲၣ်နီၤ. သနာ်က့န့ၣ်ဒုးဒီး မ့မ့ၢ်လၢကၠီၤပၤတခီတၢ်တဲဝဲအီၤန့ၣ်နီၤ, သနာ်က့န့ၣ်ဒုဒီး နမၤန့ၢ်တၢ်မ့ၢ်တန့ၢ်ဘၣ်ဒု ယကမၤသံဒီးနၤလီၤ. ပှၢ်ဖဲလီၤဒုဒီး ဖိၣ်ဃဲအီၤဒု ဆိကမိၣ်တၢ်ကီလံနၤ, ဆိကမိၣ်တၢ်ကီလီၤဒု ကဘၣ်က့ၤတဲပီၣ်တဲပီလီၤမၤဒီးယၤနီၤ. ဒီးဖဲလီၤဒုဒီး အဝဲတဲဝဲဒၣ်ကစီၤပၤန့ၣ်, တဲဒၣ်ကစီၤပၤဧၢ တဲဝဲ, မ့ၢ်ယဲန့ၣ်ဒု သးကဟဲမၤနၤခဲမုၢ်ဆ့ၣ်မး တဲဝဲ, ဘၣ်မနုၤအဃိလဲၣ်န့ၣ်, ခဲခါဒီးသးက့ၤသံကွၢ်ဝဲသးမၤ သးက့ၤတဲပီၣ်တဲပီလီၤသးမၤယၤနီၤ. ဒီးဖဲလီၤဒုဒီး ကစီၤပၤသနာ်က့အတၢ်ဟ့ၣ်အီၤခွဲးအံၤလီၤနၤဧၢ, အတၢ်ကစီၤပၤညါက့အတၢ်ပျံၤဘၣ်အီၤကဲးကဲးယဲဒီး, တၢ်ဘၣ်မနုၤအဃိလဲၣ်န့ၣ်, အဝဲဖံးမၤတၢ်ဒီး ကဲထီၣ်လိၣ်ထီၣ်ခဲလၢာ်ခဲဆ့ဒီး, တဘျီဒုဒီး ကစီၤပၤဟ့ၣ်ခွဲးလီၤဒုဒီး ဖဲလီၤဒုဒီး အဝဲက့ၤဒၣ်လၢအမါန့ၣ်, က့ၤလၢအမါလီၤဒုဒီး အဝဲတဲဒၣ်အမါန့ၣ် ဖိၣ်ဃဲန့ၣ်, တဲအမုၢ်ပှၢ်တဲ ပစံးလီၤတဲဝဲ, ဘၣ်မနုၤအဃိလဲၣ် ကစီၤပၤတဂၤဒု ဘၣ်သ့ၣ်ဒုကမၤသံယၤလီၤတဲဝဲ, တၢ်လၢယမၤတန့ၢ်ဘၣ်သ့ၣ်တဖၣ်န့ၣ်ဒုဒီး ကစီၤပၤတဂၤဒုမၢဝဲယမၤလဲၤကိးလီၤ အဃိန့ၣ်ဒုဒီး ပကစံၣ်လီၤတဲဝဲ, ပမ့ၢ်တစံၣ်ဘၣ်ဒု တသ့ဘၣ်နၤ. ဒီးအမါတခီဒီးအတၢ်တဲဝဲအီၤန့ၣ်နီၤ, အါ တလိၣ်စံၣ်ဘၣ်ဖုပှၢ်, နကလဲၤစံၣ်က့ၤစံၣ်ဖဲလဲၣ်တဲဝဲ, လဲၤစံၣ်တပူၤပူၤအီၤဒီးတဲ, ကစီၤပၤဟးဃုဘၣ်လီၤ, ကစီၤပၤဝဲဒၣ်အိၣ်လီၤခ့ပှၤပျဲၢ်ဘီၣ်အါအါဂီၢ်ဂီၢ်တဲဝဲ, တဲအါ တလိၣ်စံၣ်ဘၣ်တဲ. ဒီးဖဲလီၤဒုဒီး အဝဲတဲဝဲန့ၣ်နီၤ, အတဲဒၣ်မုၢ်ပှၢ်တဲဝဲ, နတစံၣ်ဘၣ်ဒုသးစံၣ်လီၤတဲဝဲ, ဘၣ်မနုၤအဃိလဲၣ် ကစီၤပၤဒု မၢသးဒ်ယံာ်န့ၣ်ဒ်အါထီၣ်နီၤ, ဒ်ယံာ်န့ၣ် သးဒ်တနၢ်ပၢၢ်လီၤအဃိန့ၣ်ဒု သးကစံၣ်ဆိလီၤနီၤ. ပှၢ်ဖဲလီၤဒုဒီး မ့မ့ၢ်ဖိၣ်ဃဲဒုပျံၤတၢ်လံနၤ, မ့မ့ၢ်အမါတခီတၢ်တဲထီၣ်လံနၤ, တလိၣ်ပျံၤဘၣ်, ခဲမုၢ်ဆ့ၣ်န့ၣ် နမ့ၢ်လဲၤမၤလၢကစီၤပၤနူၢ်ထီၣ်ပြးသးန့ၣ်တဲ, နမ့ၢ်လဲၤထံၣ်ဝဲဒၣ် ဘျၢၣ်တလိၣ်န့ၣ် နတီၢ်လီၤဝဲဖးဖးဖးန့ၣ်တဲဝဲ, ကကဲထီၣ်နၤလၢကဘီလီၤနီၤ. ဒီးဖဲလီၤဒုဒီး ပှၢ်အဝဲဒု ဒ်အမါတဲအီၤအသိးန့ၣ်ဒုဒီး ကစၢ်မၤထွဲဝဲယံလီၤနၤဧၢ, ကစၢ်မၤထွဲလီၤဒု ဖဲလီၤဒုဒီး အဝဲလဲၤဝဲန့ၣ် တုၤလၢမုၢ်ဝါလီၤ, လဲၤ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 တုၤလီၤဒု ဖဲလီၤဒုဒီး အဝဲဒု ပှၢ် ကစီၤပၤဒုနဲၣ်လီၤဒီးလံနၤ, ကစီၤပၤတဲအီၤဖိၣ်ဃဲ အံၤဒုနဟဲတုၤလံနီၤ, တၢ်တနံၤညါဒု နကဘၣ်မၤတၢ်လီၤ, နကဘၣ်တ့ထီၣ်ယၤကဘီတဘ့ၣ်တုၤလၢအဝံၤလီၤနၤ. ဒီးဖဲလီၤဒုဒီး တၢ်တဲတၢ်ပိၢ်န့ၣ်ဒု တုၤမ့ၢ်လၢအဝဲဟ့ၣ်ဒုးလီၤဝဲတၢ်ကလုၢ်ဝံၤတဘျီဒု ဖိၣ်ဃဲသနာ်က့ဒု အကၠီထီၣ်ဝဲဒၣ်ဒီးဃဲၤဒီးကွၢ်ကကနးနးယၤနီၤ. တဘျီဒုဒီးလဲၤတုၤဝဲဒၣ်လၢဘျၢၣ်တလိၣ်န့ၣ်, လဲၤထံၣ်ဒၣ်ဘျၢၣ်တလိၣ်လီၤဒီး ပာ်လီၤဝဲဒၣ်ဖးဖးဖးသၢထံၣ်လီၤဒီး ဖဲလီၤဒု အတၢ်န့ၣ်ဒုကဲထီၣ်ဝဲဒၣ်ကဘီဖးဒိၣ်တဘ့ၣ်နီၤ. ဝဲဖဲလီၤဒုဒီး အတၢ်န့ၣ်တုၤမ့ၢ်ကဲထီၣ်ကဘီဖးဒိၣ်တဘ့ၣ်လီၤဒု တဘျီအဝဲတဲဝဲဒၣ်စီၤပၤန့ၣ်, စီၤပၤဧၢတဲဝဲ, အံၤဒုတၢ်တနံၤညါဒု သးမၤန့ၢ်တၢ်ဝံၤဒီးလံတဲဝဲ, သးကက့ၤလီၤနီၤ. ဒီးဖဲလီၤဒု စီၤပၤကွၢ်ဒီးဝ့ၢ် ပှၤတဂၤဒုကနးနး, ဒီးဖိၣ်ဃဲတဂၤဒု ဖိၣ်ဃဲသူဖိၣ်ဃဲပူၤလံအဝဲဒု, ဖိၣ်ဃဲတဂၤဒုမၢအီၤဘၣ်ကဘူၣ်လီၤနၤ. ဒီးဖဲလီၤဒုဒီး အဝဲပျံၤတၢ်ယံလီၤနၤ, စီၤပၤန့ၣ် ပျံၤတၢ်လီၤဒုဒီး ဖဲလီၤဒုဒီး အဝဲကွၢ်ဝဲဒၣ်ဖိၣ်ဃဲန့ၣ် တဲဒၣ်ဖိၣ်ဃဲတဲဝဲ, နၤတဂၤဒု မ့ၢ်နသူနပှၤဒု သးတသ့ၣ်ညါဘၣ်တဲ, သနာ်က့သးမၢအီၣ်နၤပှဲၤမံၤလဲၣ်န့ၣ် နမၤကဲထီၣ်ကိးမံၤဒဲးလီၤ. သနာ်က့န့ၣ်ဒု ခဲမုၢ်ဆ့ၣ်ဒု နကဘၣ်လဲၤဃုတၢ်လီၢ်လၢသးတတဲပၠးန့ၢ်နၤဘၣ်တခါနီၤ. တကးဒံးဘၣ်န့ၣ်ဒုဒီး နကဘၣ်လဲၤကၠီၤတၢ်လၢသးတမၢလီၤနၤဘၣ်တခါနီၤ. နလဲၤကၠီၤမ့ၢ်တဘၣ်ဘၣ်ဒီး အဝဲဒု သးကမၤသံကဒီးနၤလီၤ. ပှၢ်ဖဲလီၤဒုဒီး မ့မ့ၢ်လၢ ဖိၣ်ဃဲတခီဒုဝံၣ်ဆိကမိၣ်ဝဲဒၣ်အါ, စီၤပၤတဂၤဒု စီၤပၤကူၣ်အီယၤမးနီၤ, စီၤပၤကူၣ်သံယၤလီၤဝဲဒု, ဘၣ်မနုၤအဃိလဲၣ် ကူၣ်ယၤမျိုးမျိုးအကလုာ်ကလုာ် ကူၣ်ယၤတန့ၢ်ဘၣ်. အဃိန့ၣ်ဒုဒီး ခဲခါဒုဘၣ်ဒီးကကူၣ်ယၤတုၤလၢအန့ၣ်လီၤ. တဘျီဒုဒီး အဝဲက့ၤထီၣ်ယံလီၤနၤ. က့ၤဝဲတၢ်တနံၤန့ၣ်ဒု တသီလီၤဘၣ်, တသဲလီၤဘၣ်, အိၣ်ဝဲဒၣ်တၢ်ကပၤထံးကဲဘၣ်န့ၣ်. ဒီးဖဲလီၤဒုဒီး အမါတခီဒုကွၢ်ဝဲဒၣ်အါ, ဒီးယဝၤတဂၤဒု အဝဲဒု ဟဲက့ၤဒီးတဟါညါဒု အိၣ်ဒီးတၢ်သူၣ်ဘၣ်ဖှီၣ်သးဘၣ်ဖှီၣ်ဒီးလံနၤဧၢ, ဒီးယကဘၣ်တဲအီၤဒ်လဲၣ်နီၤ. ဒီးဖဲလီၤဒုဒီး အဝဲလဲၤဃီၤဒၣ်လၢအဝၤကပၤန့ၣ်, လဲၤဃီၤဒၣ်လၢအဝၤကပၤလီၤဒုဒီး အဝဲလဲၤသံကွၢ်ဒၣ်ဖုဘှါတဲဝဲ, ဒီးဘၣ်မနုၤလဲၣ်, စီၤပၤတဲနၤမနုၤလဲၣ်နီၤ, ဒီးတၢ်တဟါညါနဟဲက့ၤနသီတမုာ်နသဲတမုာ်လဲၣ်နီၤ. ပှၢ်ဖဲလီၤဒုကွၢ်ဒီးအမါမဲာ်န့ၣ် တဲအမုၢ်ဘှၢ်ဧၢတဲဝဲ, ပစံၣ်အီၤတဲဝဲ, တစံၣ်ဘၣ်ဒီးစီၤပၤကမၤသံပှၤလီၤတဲဝဲ. ဒီးဖဲလီၤဒုဒီး အမါတခီဒီးအတၢ်တဲဘၣ်မနုၤလဲၣ်, စီၤပၤတဲနၤမနုၤလဲၣ်နီၤ. တဘျီဒုဒီး အဝဲတဲပၠးန့ၢ်ဒၣ်အမါန့ၣ်, တဲဒၣ်စီၤပၤဒု မၢလီၤယၤဒု အံၤဒုဒီး ခါဆူမဲာ်ညါတနွံန့ၣ်ဒုတဲဝဲ, တၢ်လီၢ်လၢအတမၢလီၤယၤအလီၢ်န့ၣ်ဒု ယကဘၣ်လဲၤတဲဝဲ, တၢ်လၢ အတမၣ်လီၤယၤဘၣ်တခါန့ၣ်ဒီး ယကဘၣ်လဲၤကၠီနီၤ, တဲမနုၤဒုလဲၣ် တသးတသ့ၣ်ညါလီၤဘၣ်တဲဝဲ. သနာ်က့သးမ့ၢ်တကၠီမ့ၢ်တဘၣ်န့ၣ် အသူၣ်အသးဘၣ်ဒီး ကမၤသံသးလီၤနီၤ. ဒီးဖဲလီၤဒုဒီး မ့မ့ၢ်လၢ အမါတခီဒီး အဝဲဒုးသ့ၣ်ညါလံ, ဘၣ်မနုၤအဃိလဲၣ်, စီၤပၤဒုးဘၣ်ဒီးကူၣ်အၢကူၣ်သီဝဲဒၣ်အဝၤန့ၣ်သုနီၤ. တဘျီန့ၣ်ဒီး အဝဲတဲဒၣ်အဝၤန့ၣ် တဲဒၣ်ဖုဘီတဲဝဲ, တလိၣ်သူၣ်ဆံးသးဆံးဘၣ်တဲ, သနာ်က့စီၤပၤတဂၤဒုး ဘၣ်သ့ၣ်သ့ၣ်ဒုး ကကူၣ်အၢကူၣ်သီဝဲတဲဝဲ. သနာ်က့န့ၣ်ဒုဒီး ပှၤမၤစၢၤဝဲန့ၣ်အိၣ်ဒံးလီၤတဲဝဲ. တဘျီဒုဒီး အဝဲဟ့ၣ်ဒုးလီၤဝဲဒၣ် အဝၤလုၢ်တလိၣ်နီၤ, ဟ့ၣ်ဒုးလီၤဝဲဒၣ်အဝၤလုၢ်လီၤဒု ဖဲလီၤဒုဒီး အဝဲတဲဒၣ်အံၤတဲဝဲဒၣ် ဖုဘီတဲဝဲ, နလဲၤကၠီဝဲဝဲဒီး လၢသးဖံအိၣ်န့ၣ် နလဲၤဃုဝဲသးဖံတဂၤမးနီၤ. သနာ်က့နလဲၤဃုသးဖံန့ၣ်ဒုဒီး နမ့ၢ်ထံၣ်လီၤဒုဒီး နသံကွၢ်လီၤမးနီၤ. နသံကွၢ်လီၤဒုဒီး အဝဲကဆၢကတဲဆၢနၤလီၤ. ဒီးဖဲလီၤဒုဒီး အဝဲတဲပၠးန့ၢ်ဝဲဒၣ်အဝၤန့ၣ်သုနီၤ, တဲပၠးန့ၢ်ဝဲဒၣ်အဝၤဝံၤလီၤဒုဒီး ဖဲလီၤဒု အဝၤသနာ်က့အီၤဒုဒီး လၢတၢ်သူၣ်ကိၢ်သးဂီၤပူၤလီၤဒုဒီး အဝဲကၠီထီၣ်ဝဲဒၣ်အမါအလုၢ်န့ၣ်, ကၠီထီၣ်ဝဲဒၣ်အမါလုၢ်တဘျီဒုဒီး ဖဲလီၤဒုဒီး အမါန့ၣ် မၢလီၤထွဲအီၤလၢလုၢ်တခိၣ်ဒုဒီး သးဖံမ့ၢ်ထံၣ်လီၤဒုဒီး သးဖံန့ၣ်သ့ၣ်ညါဝဲဒၣ်လၢသးဝၤလၢနၤလီၤမးနီၤ. တဘျီဒုဒီး ဖဲလီၤဒုဒီး ဖိၣ်ဃဲန့ၣ်ကၠီလံနီၤ. ဖိၣ်ဃဲအိၣ်ကၠီထီၣ်ဝံၤထီၣ်ဒီး ဃဲးတဘ့ၣ် အကုတဒု, ဒီးဖဲလီၤဒုဒီး အဝဲကၠီလုၢ်တခိၣ်လီၤဒုလဲၤလံတဘျီဒု လဲၤလဲၤလဲၤဟးဃုဝဲဒၣ်ပှၤဖံန့ၣ်သုနီၤ. လဲၤလဲၤဃုလဲၤဃုလီၤဒီး အဝဲထံၣ်ဝဲဒၣ်လၢ သုးတဖုနၤဧၢ, စီၤပၤသုးလီၤနီၤ. လဲၤထံၣ်ဝဲဒၣ်သုးတဖုလီၤဒီး အဝဲသံကွၢ်ဒၣ်သုးတဖုန့ၣ်, အတဲဝဲဒၣ် သုးသ့ၣ်ဧၢတဲဝဲ, ဒီးယဲသးကစးသုတမံၤမးတဲဝဲ, ဘၣ်မနုၤအဃိလဲၣ်န့ၣ်တဲဝဲ, တၢ်လၢတၢ်လီၢ်လၢပှၤတလဲၤဘၣ်နီတမံၤဘျီဘျီဘၣ်နီၤ. ဒီးတကးဒံးဘၣ်န့ၣ်ဒုဒီး တၢ်လၢပကလဲၤကၠီမနုၤဒ်လဲၣ်မနုၤလီၢ်န့ၣ် စီၤပၤဒုးသ့ၣ်ညါသုယၤနီၤ. ဒီးဖဲလီၤဒုဒီး မ့မ့ၢ်လၢတၢ်သုးတဖုန့ၣ်တခီဒီး အဝဲကွၢ်ဃီၤဝဲဒၣ်ဖိၣ်ဃဲတဂၤန့ၣ်မဲာ်, တဲဒၣ် ခွါဧၢတဲဝဲ, ဒီးတၢ်တခါဒုး စီၤပၤမၢဖးဃုဖးယံာ်လံ, သနာ်က့န့ၣ်ဒုဒီး စီၤပၤဒု ကမၤဝဲဒ်လဲၣ်ဒု ပတကျၢၤဘၣ်နီၤ. သနာ်က့န့ၣ်ဒုဒီး တုၤဒၣ်လဲာ်လၢပဟးဃုတဘၣ်ဘၣ် ပက့ၤလၢစီၤပၤခိၣ်ဝ့ၢ်တဘူၣ်လီၤဘၣ်နီၤ, ပဟးအိၣ်ဂ့ၤဒ်အံၤလီၤနီၤ. ပှၢ်ဖဲလီၤဒုဒီး မ့မ့ၢ်လၢဖိၣ်ဃဲတခီဒီး လဲၤထီၣ်ယံာ်လီၤနီၤ. လဲၤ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 တုၤဝဲဒၣ်လၢ ပှၢ်တပှၢ်ပူၤ, ပှၢ်တပှၢ်ပူၤန့ၣ် အိၣ်ဝဲဒၣ်လီၤဒဲဖိတဖျၢၣ်ယံာ်နီၤ. အိၣ်ဝဲဒၣ်ဒဲဖိတဖျၢၣ်လီၤဒီး ဖဲလီၤဒု ထံၣ်ဝဲဒၣ်မ့ၣ်အူကဲမျၢ်မျၢ် ကဲကပီၤကပီၤန့ၣ်သုနီၤ. တဘျီဒုဒီး အဝဲလဲၤဝဲဒၣ်လၢဒဲဖိတဖျၢၣ်န့ၣ်, လဲၤလီၤဒုဒီး အဝဲထံၣ်ဝဲဒၣ်လီၤဖံသးပှၢ်တဂၤနီၤ. ထံၣ်ဝဲဒၣ်ဖံသးပှၢ်တဂၤလီၤဒီး ဖဲန့ၣ်လီၤဒုဒီး ဖံသးပှၢ်တခီဒီး အဝဲတဲဝဲဒၣ်န့ၣ်နီၤ, တဲဒၣ်တၢ်လံၤဖိတဲဝဲ နကလဲၤနကက့ၤဖဲလဲၣ်နီၤ. တဘျီန့ၣ်ဒီး ဖဲလီၤဒုဒီး မ့မ့ၢ်ဖိၣ်ဃဲတခီဒီး အဝဲတသ့ၣ်ညါဝဲဒၣ်လၢ အမါဖံဒံးဘၣ်နီၤ. ဒီးဖဲလီၤဒုဒီး အဝဲတဲဝဲဒၣ်န့ၣ်, တဲဒၣ်ဖံဧၢတဲဝဲ, ဒီးခဲခါဒုးသးလီၤဘၣ်တၢ်ကီတၢ်ခဲမးနီၤ. ဘၣ်မနုၤအဃိလဲၣ်န့ၣ် ကစီၤပၤဒုးမၢလီၤသးလၢတၢ်လီၢ်လၢတၢ် တမၢလီၤနၤဘၣ်အလီၢ်န့ၣ် နကဘၣ်လဲၤနီၤ. တကးဒံးဘၣ်န့ၣ်ဒုဒီး တၢ်လၢနကဘၣ်လဲၤကၠီန့ၣ် သးတတဲပၠးန့ၢ်နၤဘၣ်. ဒီးနလဲၤကၠီမ့ၢ်တဘၣ်ဘၣ်န့ၣ်ဒုဒီး သးကမၤသံသးနီၤ. ပှၢ်ဖဲလီၤဒုဒီး အဝဲဟံးထီၣ်ဝဲဒၣ်လီၤလုၢ်တခိၣ်နီၤ. ဟံးထီၣ်ဝဲဒၣ်လုၢ်တခိၣ်လီၤဒီး ဖဲလီၤဒုဒီး ဖံတဂၤန့ၣ်တခီဒီးကွၢ်လီၤဝဲဒၣ်အါ, တၢ်ဒုးကလံၤမုၢ်ဝါလီၤမးနီၤ. အဃိန့ၣ်ဒုဒီး အဝဲမ့ၢ်တမၤစၢၤဘၣ်ဒီး ဘၣ်သ့ၣ်သ့ၣ်ဒီး ကစီၤပၤဒုးကမၤသံဘၣ်ဖုးလံၤမုၢ်ဝါနီၤ. တဘျီဒီး ဖဲလီၤဒုဒီး မ့မ့ၢ်လၢဖံသးပှၢ်တခီဒုဒီး အဝဲဒုးတဲဝဲဒၣ်အလံၤခွါန့ၣ်, တဲဒၣ်လံၤခွါဧၢတဲဝဲ, အံၤဒုဒီးသးကတဲနၤနီၤ. ဘၣ်မနုၤအဃိလဲၣ်န့ၣ် ခဲခါအံၤဆၢကတီၢ်ဒီး ကစီၤပၤဒုးကူၣ်သံနၤလီၤနီၤ. ကစီၤပၤကူၣ်သံနၤဒုဒီး ကူၣ်သံနၤကလုာ်ကလုာ် ကူၣ်သံနၤတန့ၢ်ဘၣ်. သနာ်က့တဘျီဒု ဘၣ်သ့ၣ်သ့ၣ်ကစီၤပၤကူၣ်သံနၤလၢအန့ၣ်လီၤ. အဃိန့ၣ်ဒုဒီး ဒ်သိးတန့ၢ်ဘၣ်အသိးန့ၣ်ဒုဒီး သးကဟ့ၣ်ကူၣ်နၤနီၤ. တဘျီဒုဒီး ဖဲလီၤဒု ဖံသးပှၢ်န့ၣ်ဒုဒီး ဟံးထီၣ်ဝဲဒၣ်လုၢ်န့ၣ်, ဟံးထီၣ်ဝဲဒၣ်လုၢ်လီၤဒုဒီး ဖဲလီၤဒုဒီး အဝဲတဲဝဲဒၣ်လံၤဖိန့ၣ်, တဲဒၣ်လံၤဖိတဲဝဲ, အံၤဒုဒီး သးတဲနၤနီၤ, နထိၣ်ရၣ်လီၤနလုၢ်တခိၣ်လီၤဒုဒီး နလုၢ်တခိၣ်န့ၣ် အဝဲကလဲၤနၤလၢပီၣ်လဲၣ်နံၤန့ၣ်, ကလဲၤနၤပီၣ်လဲၣ်နံၤလီၤဒုဒီး သနာ်က့တလိၣ်လဲၤဘူးဒီးပီၣ်လဲၣ်နံၤဘၣ်ဒဲး, နလဲၤဖဲန့ၣ်လီၤဒုဒီး နကထံၣ်ဝဲတၢ်လီၤဆီတခါလၢနဂီၢ်လီၤနီၤ. ဒီးနထံၣ်ဝဲတၢ်လီၤဆီတခါလီၤဒုဒီး နကဃ့န့ၢ်ဝဲဒၣ်ပှၤ, နကဃ့န့ၢ်ဝဲဒၣ်ပှၤတၢ်န့ၣ်သုနီၤ. တၢ်လီၤဆီတခါန့ၣ် ကဲဒၣ်တၢ်ဖးဒိၣ်တခါနီၤ. ဒီးဖဲလီၤဒုဒီး နဃ့န့ၢ်ဝဲတၢ်န့ၣ်, နဃ့ဒီးအဝဲမ့ၢ်ဟ့ၣ်ဒုးနၤတခီဒုဒီး နက့ၤကၠီန့ၣ်သုနီၤ, နက့ၤလီၤဒုဒီး ဖဲလီၤဒုဒီး အတၢ်န့ၣ်ဒု က့ၤနဲၣ်ပၠးန့ၢ်လၢကစီၤပၤန့ၣ်, ဒီးဖဲလီၤဒုဒီး တုၤမ့ၢ်လၢဖံသးပှၢ်န့ၣ်ဒု အဝဲတဲပၠးန့ၢ်ဒၣ်ဖိၣ်ဃဲန့ၣ်, တဲပၠးန့ၢ်ဒၣ်ဖိၣ်ဃဲလီၤ ဖိၣ်ဃဲသနာ်က့ဒ်ဖံသးပှၢ်တဲအီၤအသိးန့ၣ်ဒုဒီး အဝဲမၤဝဲယလီၤနၤ. ဒီးအဝဲမၤလီၤဒုဒီး ဖဲလီၤဒုဒီး အဝဲ အံးထီၣ်ဝဲဒၣ်လူၢ်တခိၣ်န့ၣ်, အံးထီၣ်ဝဲဒၣ်လူၢ်တခိၣ်ဒီးထိၣ်ရံးဒီးဝဲန့ၣ်သုနီၤ, ထိၣ်ရံးလီၤဒုဒီး အတၢ်န့ၣ်ဒု လဲၤဝဲဒၣ်လၢပီၣ်လဲၣ်ကပၤန့ၣ်, တၢ်လဲၤလၢအပီၣ်လဲၣ်ကပၤဟီဒုဒီး ဖဲလီၤဒုဒီး တၢ်တဲအပိၢ်န့ၣ်ဒု ကစီၤပၤတခီဒုဒီး အဝဲတဲဒၣ်တၢ်လီၢ်လၢအတအဲၣ်မၢလဲၤဘၣ်န့ၣ် အဝဲကဘၣ်လဲၤမးနီၤ, ကဘၣ်သ့ၣ်ကဘၣ်မ့ၢ်ဖဲပီၣ်လဲၣ်ကပၤန့ၣ်လီၤနီၤ. ဒီးဖဲလီၤဒုဒီး ဖိၣ်ဃဲန့ၣ် အတၢ်န့ၣ် လူၢ်ခူၣ်လဲၤတုၤဖဲလီၤဒုဒီး အဝဲလဲၤဝဲတုၤလီၤနီၤ, လဲၤဝဲတုၤလီၤဒုဒီး အဝဲလဲၤလီၤဒုဒီး အဝဲထံၣ်ဝဲဒၣ်လၢ ပိာ်ဖးထီတကုာ်နီၤ, ပိာ်ဖးထီတကုာ်န့ၣ်ဒုဒီး တၢ်န့ၣ်ဒု တၢ်ကိးန့ၣ်ဒုဒီး အိၣ်ဝဲဒၣ်လီၤ ဒ်သိးတၢ်ဝံတၢ်နါန့ၣ်သု. ဒီးဖဲန့ၣ်ဆၢကတီၢ်လီၤဒုဒီး အဝဲထံၣ်ဝဲလီၤဒုဒီး အဝဲဃ့ဝဲဒၣ်လၢပှၤအိၣ်ဝဲတဂၤယလီၤနီၤ, ဒီးဃ့ဝဲဒၣ်ပှၤအိၣ်ဝဲဖဲန့ၣ်တဂၤလီၤဒုဒီး ပှၤတဟ့ၣ်ဒုးအီၤဘၣ်နီၤ. ဘၣ်မနုၤအဃိဒီးပှၤတဟ့ၣ်ဒုးအီၤဘၣ်န့ၣ် ပှၤတဲအီၤလၢတၢ်ဝဲဒုတဂ့ၤဘၣ်နီၤ, နမ့ၢ်မၤပိၢ်ဖး နမ့ၢ်မၤတဲာ်ဖးန့ၣ်ဒုဒီး ကဟဲထီၣ်လၢတၢ်တဂ့ၤတၢ်တဝါလီၤမးနီၤ. ဒီးဖဲလီၤဒုဒီး အဝဲ ပှၤတဲပၠးန့ၢ်ဒၣ်ဖိၣ်ဃဲန့ၣ် ဖိၣ်ဃဲအီၤဒုဃ့ဝဲယလီၤနီၤ. ဖိၣ်ဃဲဃ့ဃ့ဃ့လီၤဒုဒီး ပှၤဟ့ၣ်ဒုးအီၤဆိဘၣ်န့ၣ်, ပှၤဟ့ၣ်ဒုးအီၤလီၤဒုဒီး ဖဲလီၤဒုဒီး အဝဲဟဲက့ၤကၠီၤဝဲဒၣ်န့ၣ်, အဝဲဟဲက့ၤကၠီၤလီၤဒုဒီး ဖဲလီၤဒုဒီး အဝဲက့ၤက့ၤဝဲဒၣ်လၢအမါအိၣ်န့ၣ်, က့ၤက့ၤဝဲဒၣ်လၢအမါအိၣ်လီၤဒုဒီး ဖဲလီၤဒုဒီး အဝဲဟဲက့ၤဘၣ်ဝဲဖဲဖံအိၣ်န့ၣ်သုနီၤ. ဟဲက့ၤဘၣ်ဝဲဖဲဖံအိၣ်လီၤဒုဒီး ဖဲလီၤဒုဒီး အဝဲတဲဝဲဒၣ်ဖံန့ၣ်, တဲဒၣ်ဖံဧၢ တဲဝဲ သးလဲၤဟံးန့ၢ်လံ တဲဝဲ, အဃိသးစံးဘျုးစံးဖှိၣ်နၤဒိၣ်မး တဲဝဲ သးကက့ၤလၢသးမါအိၣ်လီၤနီၤ. ဒီးဖဲလီၤဒုဒီး အဝဲက့ၤဒီးယလီၤနီၤ. က့ၤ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 လီၤဒုဒီး ဖဲလီၤဒုဒီး အတၢ်န့ၣ်ဒု က့ၤတုၤဒီးဝဲဖဲအဟံၣ်န့ၣ်သုနီၤ. က့ၤတုၤဖဲဟံၣ်လီၤဒု ပၢ်သိၣ်ဖှံသးဖှံလီၤနီၤ. ဖဲလီၤဒုဒီး အဝဲက့ၤကိးဝဲဒၣ်အမါန့ၣ်, ဝ့မုၢ်ပှၢ်, ဝ့မုၢ်ပှၢ်. ဒီးဖဲလီၤဒုဒီး ပှၤတကိးဆၢနီတဂၤနီၤ. ပှၤတကိးဆၢဘၣ်လီၤဒုဒီး ပှၤက့ၤထီၣ်ဃုကွၢ်ဝဲလၢဟံၣ်ပူၤနီၤ. က့ၤထီၣ်ဃုကွၢ်ဝဲဒၣ်လၢဟံၣ်ပူၤလီၤဒုဒီး အဝဲတထံၣ်ဝဲပှၤကညီနီတဂၤ. တထံၣ်ဘၣ်လီၤဒု ဘၣ်မနုၤတထံၣ်ဘၣ်လဲၣ် တၢ်စီၤပၤဟဲကိးန့ၢ်ဒၣ်အမါလံဒီး စီၤပၤဟဲကိးန့ၢ်အမါ စီၤပၤဟဲကစံးကွဲဒၣ်လံ ဖိၣ်ဃဲဒီးအဝဲဒု တၢ်လီၢ်လၢအဝဲ တအဲၣ်မၢလဲၤဘၣ်ဒီး အဝဲလဲၤဒုဘၣ်သ့ၣ်ဒု ဖိၣ်ဃဲသံလံန့ၣ်သုနီၤ. အဝဲကူၣ်ဝဲကူၣ်သီဝဲဒၣ်ဖိၣ်ဃဲန့ၣ် ဒီးဖဲလီၤဒုဒီး ဖိၣ်ဃဲအီၤတသံဒီး ဖိၣ်ဃဲသံ ဖိၣ်ဃဲဟဲက့ၤတုၤဒီးလံ. တဘျီဒုဒီး ပှၤဖိၣ်ဃဲသနာ်က့သ့ၣ်ညါလံနီၤ. ဖိၣ်ဃဲသ့ၣ်ညါလီၤ ဖိၣ်ဃဲဆိကမိၣ်အါ, စီၤပၤအံၤဒု စီၤပၤအဝဲဒုဟဲဟံးကမါလီၤနီၤ ကကလဲၤလူၤက့ၤလီၤ. ပှၤတဘျီဒုဒီး အဝဲလဲၤယလီၤနီၤ. အဝဲကၠီထီၣ်ဝဲဒၣ်ဒီး အတၢ်ပီးတပီးလီၤဒုဒီး အဝဲလဲၤဝဲယလီၤ. လဲၤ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 တုၤဝဲဒၣ်လၢစီၤပၤနူၢ်ထီပြးသးပူၤန့ၣ်, လဲၤတုၤလၢစီၤပၤနူၢ်ထီပြးသးပူၤတဘျီဒု ဖဲလီၤဒုဒီး အဝဲလဲၤကိးဒၣ် ဝ့စီၤပၤ, ဝ့စီၤပၤ, ပှၤတပျံၤအီၤကစီၤပၤဘၣ်တဘျီန့ၣ်ဒု, ဒီးဖဲလီၤဒု ကစီၤပၤဒု အဝဲထံၣ်ဝဲဒၣ်န့ၣ်, ဝ့ဖိၣ်ဃဲတဂၤဟဲက့ၤပိာ်ဒီး မ့ၢ်ဆိကမိၣ်လၢသံလံဒီး ဝဲဒုဖိၣ်ဃဲတဂၤဒု ဖိၣ်ဃဲသူဖိၣ်ဃဲပူၤလီၤဝဲဒု, အဝဲလဲၤတုၤလၢတၢ်လီၢ်တတီၤန့ၣ်လံဒီး တၢ်တအိၣ်အီၤနီတမံၤမံၤ. ဘၣ်မနုၤအဃိလဲၣ်န့ၣ်, တၢ်လၢဖိၣ်ဃဲလဲၤဝဲဒၣ်တၢ်လီၢ်ပီၣ်လဲၣ်န့ၣ်တီၤန့ၣ် ဟီဒုဘၣ်သ့ၣ်ဝဲဘုၣ်ဝဲဒၣ် တၢ်ဝံတၢ်နါအါန့ၣ်သုနီၤ. ဒီးဖဲလီၤဒုဒီး စီၤပၤတၢ်ကူၣ်အၢကူၣ်သီဒီး ပှၤစီၤပၤထံၣ်ဒီးဖိၣ်ဃဲ စီၤပၤဖုး စီၤပၤမဲာ်ကျိၣ်အီၤညီမး, စီၤပၤဆိကမိၣ်ဒီး အဖိၣ်ဃဲတဂၤဒီး ဖိၣ်ဃဲဖးသူဖးပူၤညါ ဖိၣ်ဃဲတဂၤ ဖိၣ်ဃဲကနါမးနီၤ. တဘျီဒုဒီး မ့မ့ၢ်လၢဖိၣ်ဃဲအီၤဒု လဲၤကိးစီၤပၤန့ၣ် ဒူဟဲသုတဘျီန့ၣ်, ဝ့စီၤပၤ နလဲၤပာ်ခူသူၣ်ယမါဖဲလဲၣ်စီၤပၤ, စီၤပၤ နပာ်ခူသူၣ်ယမါဖဲလဲၣ်. တၢ်တပျံၤအီၤစီၤပၤတဘျီန့ၣ်ဒု ဘူၣ်စီၤပၤလံဒီး ဖိၣ်ဃဲသနာ်က့. ဒီးဖဲလီၤဒုဒီး မ့မ့ၢ်စီၤပၤတခီဒီး အဝဲကွၢ်ဃီၤဒၣ်ဖိၣ်ဃဲန့ၣ်, ဖိၣ်ဃဲကအိၣ်လၢအံၤတဲအီၤ. ပှၤဖဲလီၤဒုဒီး ဖိၣ်ဃဲလဲၤဃီၤလၢအအိၣ်လံ, ဖိၣ်ဃဲတဲနလဲၤပာ်ယမါဖဲလဲၣ်စီၤပၤ. ဒီးဖဲလီၤဒုဒီး အဝဲနဲၣ်ပၠးန့ၢ်ဝဲဒၣ် ဖိၣ်ဃဲန့ၣ်သုနီၤ, တဲဒၣ်ဖိၣ်ဃဲတဲဝဲ, အအံၤတဲဝဲ နမါအိၣ်လၢအံၤတဲဝဲ, တၢ်ပာ်န့ၢ်နမါဂ့ၤဂ့ၤဝါဝါလဲၣ်နီၤ. ပှၤဖဲလီၤဒုဒီး မ့မ့ၢ်ဖိၣ်ဃဲတခီဒီး အတၢ်တဲဝဲအီၤန့ၣ်, တလိၣ်ဖီၣ်ဘူးဖီၣ်စိးယမါနီတစဲးစဲးတဂ့ၤတဲဝဲ, ခါခါအံၤဒုတဲဝဲ တၢ်လၢနတဲယၤသ့ၣ်တဖၣ်န့ၣ်ဒု သးလဲၤဝဲဒၣ်တၢ်လီၢ်ဝံၤလံနီၤ. တကးဒံးဘၣ်န့ၣ် တၢ်လၢနတမၢသးဟဲက့ၤကၠီၤ, နတတဲပၠးန့ၢ်သးဘၣ်န့ၣ် သးဟဲက့ၤကၠီၤလံနီၤ. ဒီးဖဲလီၤဒုဒီး ပှၤကစီၤပၤလံၣ်အီၣ်ဒၣ်က့နၤ, စီၤပၤတဲအါ သးမၢနတၢ်လီၢ်တခါန့ၣ်ဒု တဲတမ့ၢ်သးဘၣ်သးသးမၢနၤတၢ်လီၢ်တမ့ၢ်ဘၣ်တဲဝဲ, နကစၢ်ဘၣ်သးလဲၤလီၤ. အါတဘျီဒု ဖိၣ်ဃဲသနာ်က့တၢ်တဲဝဲလီၤ. နတမၢယၤယၤလီၤ, တၢ်လီၢ်တခါန့ၣ်လီၤ နမၢယလဲၤ, ယသ့ၣ်ညါလံနီၤ. တကးဒံးဘၣ်န့ၣ်ဒုဒီး တၢ်လၢယဟဲက့ၤကၠီၤတခါဒီး တၢ်လၢ နဘၣ်သးန့ၣ် တၢ်တဝဲအံၤလီၤနီၤ. ဒီးဖဲလီၤဒုဒီး ဖိကၠီၤပၤသနာ်က့န့ၣ်ဒုဒီး အဝဲညံဝဲယလီၤနီၤ. တမ့ၢ်တၢ်တခါအံၤဘၣ် တဲဝဲ ဒ်သိးဘၣ်သးဟံးပှၤမါန့ၣ်သုနီၤ, ဒ်သိးကမၤသံပှၤအဂီၢ်န့ၣ် ဒီးအဝဲဘၣ်သးဟံးဝဲ ဘၣ်သးပၢဝဲဒၣ်ပှၤမါလံဒီး, ဒီးဖဲလီၤဒုဒီး မ့မ့ၢ်ဖိၣ်ဃဲဒုညံယလီၤနီၤ. တၢ်ဖိၣ်ဃဲဒုသ့ၣ်ညါလီၤတံၢ်ဒီး ဒီးဖဲလီၤဒုဒီး ပှၤကၠီၤပၤတခီဒုဒီးညံယလီၤနီၤ. ကၠီၤပၤညံနၤညံနၤညံလီၤဒု ဖဲလီၤဒုဖိၣ်ဃဲတဲအီၤ, မ့ၢ်ယဲန့ၣ်ဒု ယကမၤတဲဖးဂ့ၤ တၢ်ပီၤတပီၤနီၤ. ယမ့ၢ်မၤတဲဖးဒု နကသ့ၣ်ညါဘၣ်လီၤနီၤ. ဘၣ်မနုၤအဃိလဲၣ်, တၢ်ပီၤတပီၤန့ၣ် အိၣ်ဝဲတၢ်ဝံတၢ်နါလီၤဒုဒီး တၢ်ပီၤတပီၤန့ၣ် မ့ၢ်တဲဖးလီၤဒု တၢ်ဝံတၢ်နါန့ၣ် အဝဲစံၣ်ထီၣ်အီၣ်ဝဲဒၣ်န့ၣ်သုနီၤ. စံၣ်ထီၣ်အီၣ်ဝဲဒၣ်ကၠီၤပၤခ့ပှၤပျဲၢ်ဘီၣ်ဝဲသု မ့ၢ်မၤတဲဖးလီၤဒု, ဒီးဖဲလီၤဒုဒီး ပှၤလၢကမၤတဲဖးလီၤဒု ကၠီၤပၤန့ၣ်သ့ၣ်ညါဝဲလံ, ကၠီၤပၤသ့ၣ်ညါဆိလီၤဒု ကၠီၤပၤဃ့ကညးက့ၤအီၤလံတဘျီန့ၣ်, ကၠီၤပၤတဲ ဖိၣ်ဃဲဧၢ, တဘျီဒုဒီး သးဟ့ၣ်နၤအနၢၤလံနီၤ, သးကဟံးက့ၤအစိလီၤ. ဘၣ်မနုၤအဃိလဲၣ်န့ၣ် တၢ်ခဲလၢာ်န့ၣ် နမၤလၢထီၣ်ပှဲၤထီၣ်ခဲလၢာ်လီၤနီၤ. အဃိန့ၣ်ဒုဒီး နတလိၣ်မၤတဲဖးတဂ့ၤနီၤ, ဒီးနလဲၤပာ်က့ၤလၢအလီၢ်သ့လီၤနီၤ. ဒီးခါခါဒုဒီး နမါန့ၣ်ဒုဒီး သးကဟ့ၣ်ဒုးက့ၤနၤလီၤနီၤ, သးတလိၣ်ဘၣ်လီၤကီယ့ၢ်ဘၣ်. ဒီးတၢ်ခဲလၢာ်န့ၣ်ဒုဒီး သုဒီမိၢ်ဝၤသုအဲၣ်လိာ်သး ခါသးနၢ်ပၢၢ်လံနီၤ. တဘျီဒုဒီး အဝဲဟ့ၣ်ဒုးအးလီၤက့ၤဝဲဒၣ် ဖိၣ်ဃဲမါန့ၣ်နီၤ, ဟ့ၣ်ဒုးအးလီၤက့ၤဝဲဒၣ်ဖိၣ်ဃဲမါလီၤဒီး ဖိၣ်ဃဲအီၤဒုဒီး တၢ်မါတဟံးက့ၤဝဲယၤ. ဒီးဖဲလီၤဒုဒီး မ့မ့ၢ်ကၠီၤပၤတခီဒီး ဟ့ၣ်ဒုးက့ၤပှၤမါန့ၣ် မဲာ်လီၤကစိၣ်လီၤကစဲယလီၤနီၤ, တၢ်ဝဲလီၤကီဝဲမါယဒီး, ဒီးသနာ်က့န့ၣ်ဒုဒီး အဝဲမၤတဘၣ်ဘၣ်, တၢ်ခဲလၢာ်ဖိၣ်ဃဲန့ၣ်ဒုဒီး အဝဲနၢၤအီၤမးနီၤ. ဖိၣ်ဃဲနၢၤအီၤ ဖိၣ်ဃဲဟံးန့ၢ်ဝဲဒၣ်ခဲလၢာ်အဃိန့ၣ်ဒုဒီး ဖိၣ်ဃဲမၤလၢပှဲၤဘၣ်ခဲလၢာ်အဃိန့ၣ်ဒုဒီး ဖဲလီၤဒုဒီး ဖိၣ်ဃဲသနာ်က့ဒီး ကွဲထီၣ်က့ၤဝဲဒၣ်အမါလီၤဒုဒီး အဝဲဟဲက့ၤဝဲဒၣ်န့ၣ်, မ့မ့ၢ်ကၠီၤပၤတခီဒု ကွၢ်လီၤပှၤမဲာ်န့ၣ်ဒု မဲာ်စဲၤလီၤလံ. ဒီးဖဲလီၤဒုဒီး ဖိၣ်ဃဲဒုတကနၣ်ဃုာ်လီၤကၠး, ဖိၣ်ဃဲတကနၣ်ဃုာ်လီၤဘၣ်လီၤဒုဒီး ဖဲန့ၣ် ဖိၣ်ဃဲဒီးအမါဒုက့ၤဝဲဒၣ်န့ၣ်, က့ၤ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 လီၤဒုဒီး က့ၤတုၤဝဲဒၣ်လၢအဟံၣ်နီၤ. က့ၤတုၤဝဲဒၣ်လၢအဟံၣ်တဘျီဒုဒီး ဖဲလီၤဒုဒီး အဝဲတဲဝဲဒၣ်န့ၣ် သံကွၢ်ဒၣ်အဝၤန့ၣ်, ဖိၣ်ဃဲမါန့ၣ် တဲဒၣ်ဖုဘှၢ်ဧၢ တဲဝဲ, နလဲၤဒီးနထံၣ်သးဖံဧါနီၤ. တဘျီဒုဒီး ဖဲလီၤဒုဒီး အဝဲတဲဝဲန့ၣ်နီၤ, မုၢ်ဘှၢ်ဧၢ တဲဝဲ, သးထံၣ်နဖံကၠီဒီလီၤ တဲဝဲ, ခီဖျိနဖံအဃိန့ၣ်ဒုဒီး အတၢ်ဟ့ၣ်နဲၣ်ကျဲသးဒ်အံၤအဃိန့ၣ်ဒုဒီး သးနၢၤဝဲဒၣ်ကစီၤပၤနီၤ. မ့တမ့ၢ်ဘၣ်ဒီးကစီၤပၤဒီးကမၤသံသးဒီး တကးဒံးဘၣ်ကစီၤပၤဒီး ကဟံးန့ၢ်နၤနီၤ. ဒီးဖဲလီၤဒုဒီး အဝဲဒီမိၢ်ဝၤခံဂၤန့ၣ်လီၤဒုဒီး ပိာ်ထီၣ်ဒီးကျဲလီၤဒုဒီး အဝဲလဲၤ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 တုၤဒီးဝဲဒၣ်လၢအဖံအိၣ်န့ၣ်, လဲၤတုၤဒီးဝဲဒၣ်လၢအဖံအိၣ်လီၤဒုဒီး ဖဲလီၤဒုဒီး အဝဲလၢအဟဲက့ၤကၠီဝဲဒၣ် တၢ်တပီၤန့ၣ်လီၤဒုဒီး ဖဲလီၤဒုဒီး အဝဲလဲၤပာ်က့ၤဝဲဒၣ်လၢအလီၢ်ကျဲ လဲၤဟ့ၣ်ဒုးက့ၤဝဲဒၣ် ပှၤကစၢ်န့ၣ်သုနီၤ. ဒီးလၢပီၣ်လဲၣ်နံၤန့ၣ်, ဒီးဖဲလီၤဒုဒီး လဲၤဟ့ၣ်ဝဲဝံၤလီၤဒု အဝဲဟဲက့ၤဝဲဒၣ်န့ၣ်, ဟဲက့ၤဝဲလီၤဒုဒီး ဟဲက့ၤဟးဝဲဒၣ်လၢအဖံအိၣ်န့ၣ်သုနီၤ. ဟဲက့ၤဟးဝဲဖဲအဖံအိၣ်တသီခံသီလီၤ ဒီမိၢ်ဝၤခံဂၤန့ၣ် ပိာ်သးခံလီၤဒု ဟဲက့ၤအိၣ်က့ၤဝဲဒၣ်လၢအဟံၣ်ဖိပူၤန့ၣ်, ဟဲက့ၤအိၣ်လီၤဒုဒီး ဖဲလီၤဒုဒီး အဝဲတဲဝဲဒၣ်အမါန့ၣ်, တဲဒၣ်မုၢ်ဘှၢ်ဧၢ တဲဝဲ, တဘျီညါဒု ပတလိၣ်သူၣ်ကိၢ်သးဂီၤလၢကစီၤပၤဟဲမၤဘံဘူ ဟဲမၤစံၣ်စိၤလီၤပှၤဘၣ်. ဒီးတကးဒံးဘၣ်န့ၣ်ဒု ကစီၤပၤလၢကဟဲဃု အ့ၣ်လိာ်သးဒီးပှၤ ကစီၤပၤလၢကဟဲဒုးတဲအါလိာ်သးဒီးပှၤဒုတအိၣ်လၢၤဘၣ်နီၤ. တဘျီညါဒုဒီး ပကအိၣ်မုာ်အိၣ်ခုၣ်ကယၤနီၤ. တဘျီဒုဒီး ဖဲလီၤဒုအမါသနာ်က့န့ၣ်ဒုဒီး အတၢ်တဲအီၤယလီၤနီၤ. အတၢ်တဲအီၤဖုဘှၢ်ဧၢ တဘျီညါဒုဒီး ပဒီမိၢ်ဝၤဒု ပကဘၣ်အိၣ်ဂ့ၤမုာ်မုာ်ခုၣ်ခုၣ်လီၤနီၤ. ဒီးပကဘၣ်သူၣ်ကိၢ်သးဂီၤလၢကစီၤပၤဟဲမၤဘံဘူ ဟဲမၤစံၣ်စိၤဝဲဒီးတအိၣ်လီၤယဘၣ်နီၤ. ဒီးဖဲလီၤဒုဒီး ဒီမိၢ်ဝၤခံဂၤန့ၣ်ဒုဒီး အဲၣ်လီၤကွံလီၤဂ့ၤသးအိၣ်မုာ်အိၣ်ခုၣ်လီၤဒုဒီးကတၢၢ်ဝဲယလီၤနီၤ. အဃိဒီပုၢ်ဝဲၢ်မုၢ်အဖါတံၢ်ဝၤဒိကနၣ်တၢ်ဖိကိးဒ်နီၢ်ဂၤဒဲး, ဒီးယတၢ်တဲဖိတဖျၢၣ်ဒုဒီးကတၢၢ်ဝဲဖဲယလီၤနီၤ. အဃိဒီပုၢ်ဝဲၢ်မုၢ်အဖါတံၢ်ဝၤဒိကနၣ်တၢ်ဖိသ့ၣ်တဖၣ် ယစံးဘျုးစံးဖှိၣ်သုဒိၣ်မးနီၤ. သနာ်က့န့ၣ်ဒုဒီး ယအဲၣ်ဒိးတဲလၢတၢ်တဲဖိတဖျၢၣ်ဒီး အမ့ၢ်လီၤတဲာ်မ့ၢ်ကမၣ်မ့ၢ်တလၢမ့ၢ်တပှဲၤတခီဒီးဝံသးစူၤနီၤ. ဒီပုၢ်ဝဲၢ်မုၢ်အဖါတံၢ်ဝၤဒိကနၣ်တၢ်ဖိကိးဒ်နီၢ်ဂၤဒဲး, ကိးဆူၣ်အိၣ်ချ့မၤန့ၢ်အီၣ်ကဲ ပူၤဒုၣ်ပူၤဒါနၤလၢအဂ့ၤ တၢ်ဘျုး.